ပသးခုစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤပာ်မူဒံးပှၤ, ဒီးကစၢ်ယွၤအဲၣ်ပှၤ, ဒီးကစၢ်ယွၤဟ့ၣ်ပှၤတၢ်မူအသါလၢပကမူဒီးမၤလၤကပီၤဒံးအီၤ, ပကမူဒီးဘူၣ်ထီၣ်ဘါထီၣ်ဘၣ်ဒံးအီၤအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတကးဘၣ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်အံၤအသိး, လီၤလီၤဆီဆီလၢတနွံတဘျီပအိၣ်ဒီးတၢ်မၤလိလံာ်စီဆှံ, အဝဲမ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်လၢပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်, ဒီးပစံးဘျုးယွၤလၢဟ့ၣ်ပှၤတၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်ဒ်အံၤအဃိသတးန့ၣ်လီၤ. ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢပအိၣ်လၢဖဲအံၤမ့ၢ်ဂ့ၤ, ပအိၣ်လၢထံလီၢ်ကီၢ်ပူၤ ထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, လၢဟါလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, ဒီးနံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲးအလီၢ် လၢဟးဒီးကတီၢ်နၣ်ရံၣ်ဝဲအံၤန့ၣ်တက့ၢ်. အခဲအံၤန့ၣ် ပကရူၢ်သကိးဝဲဒၣ်ပမီထိၣ် ဒ်အညီနုၢ်အသိး 1 ၡမူၤအ့လးအဆၢဒိၣ် 12 အဆၢဖိ 24, မ့ၢ်ဝံၤန့ၣ်ဒီး ယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လးအဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပကဝဲဘါထုကဖၣ်ကွဲမုာ်ယွၤ, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသုတၢ်လၢာ် ပသးပူၤစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နပၢဆှၢပတၢ်အိၣ်မူမုၢ်နံၤမုၢ်သီ လၢပလဲၤခီဖျိတ့ၢ်လံအီၤသ့ၣ်တဖၣ် တဘျီဘျီလၢတၢ်မူၤ တဘျီလၢတၢ်ဖှီၣ်သနာ်က့ ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ် လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ, ဒီးနအံးကထၢကွၢ်ထၢပှၤ နလုၢ်အီၣ်လုၢ်အီပှၤ လၢလၢပှဲၤပှဲၤ ဒီးတကးဘၣ် နကတဲာ်ကတီၤန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့သူၣ်သဘျ့သး, တကးဘၣ်ပမၤလိဘၣ်ဒ်နကလုၢ်ကထါအဃိဒီး ပစံးဘျုးက့ၤနၤလၢနမၤဘၣ်ပှၤလၢတၢ်ဂ့ၤသ့ၣ်တဖၣ်အံၤအါမး, ပဂံၢ်ထီၣ်ဒွးထီၣ်တလၢာ်ဘၣ် မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးတကးဘၣ်တနံၤညါအံၤ တဟါညါအံၤ ပအိၣ်ဒီးတၢ်မၤလိ ကစၢ်ယွၤအကလုၢ်ကထါန့ၣ်လီၤ. ဒီးတၢ်အဆိကတၢၢ် ပသးအိၣ်ကွဲမုာ်ဝဲဒၣ်ကစၢ်သးဘိယွၤလၢကဟဲလီၤအိၣ်ဒီးပှၤလၢပတၢ်မၤလိယွၤအကလုၢ်ကထါတဟါညါအံၤ စးလၢခီၣ်ထံးခၢၣ်သးကတၢၢ် ကလဲၤအသးဂ့ၤဂ့ၤဘၣ်ဘၣ် ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ တၢ်သူၣ်ဝံၣ်သးဆၢ တၢ်သးဝံၣ်စံးထီၣ်ပတြၢၤခဲလၢာ်ခဲဆ့ ကမ့ၢ်ဒၣ်ဝဲတၢ်လုၢ်လၢတၢ်ထီၣ်ဘၣ်ဆူကစၢ်အအိၣ် ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤတက့ၢ်. ဆိၣ်ဂ့ၤက့ၤပသရၣ်ဒိၣ်လၢကဟ့ၣ်ခီနီၢ်ကစၢ်ယွၤအကလုၢ်ကထါလၢမုၢ်တဟါညါအံၤ ဖှူအီၤလၢနသးမုၢ်စီဆှံ ဒီးပျဲနသးမုၢ်စီဆှံန့ၣ်ပၢအီၤ အိၣ်ဒီးအီၤ ဒီးကယဲၢ်တၢ်စံးတၢ်ကတိၤတဘီလၢ်လၢ်ကမ့ၢ်ဒၣ်ဝဲသးမုၢ်စီဆှံတၢ်ဒုးစံးကဒုကတိၤအီၤ ထးခိၣ်တၢ်စံးတၢ်ကတိၤကအိၣ်ဒီးအထုးအစီ အိၣ်ဒီးအစိကမီၤလၢဟဲလၢကစၢ်သးဘိယွၤ ဒီးယွၤအကလုၢ်ကထါတဟါညါအံၤန့ၣ် ကမ့ၢ်ဒၣ်ဝဲ ကစၢ်ယွၤအကလုၢ်ကထါလၢကကတိၤတၢ်ဒီးပှၤ လၢကဆှၢပှၤလၢပသးသမူတၢ်လဲၤဆူညါကဒီး မ့ၢ်ပတၢ်ဃ့ဆိတၢ်လၢနၤ ဒီးဒိးပၢဒိးဆှၢဒိးအးလီၤက့ၤ မုၢ်တဟါညါအံၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ်လၢနစုပူၤ ဒီးဆိၣ်ဂ့ၤက့ၤပသရၣ်ဒိၣ်စ့ၢ်ကီး ဟ့ၣ်အီၤတၢ်ဘူၣ်တၢ်ဘါလၢနီၢ်ခိနီၢ်သးစ့ၢ်ကီးန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပဝဲဒၣ်နဖိမုၣ်ဖိခွါ ယွၤအပှၤဂီၢ်မုၢ်သ့ၣ်တဖၣ် လၢပအိၣ်လၢလီၢ်ဘူးလီၢ်ယံၤ လၢထံဂၤကီၢ်ဂၤမ့ၢ်ဂ့ၤ ပပာ်ဖှိၣ်ထီၣ်လိာ်ပသးလၢတၢ်လီၢ်တတီၤညါအံၤ လၢဆၢကတီၢ်တကတီၢ်ညါအံၤ မ့ၢ်ဒၣ်တၢ်တပူၤဃီတလိၣ်ဃီလၢကစၢ်ယွၤအခီၣ်ထံးမဲာ်ညါ ဆိၣ်ဂ့ၤက့ၤပဝဲနပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး ပတၢ်ဟဲဆူကစၢ်ယွၤအခီၣ်ထံးမဲာ်ညါတဘျီညါအံၤ ကမ့ၢ်ဒၣ်ဝဲလၢသူၣ်လၢသး လၢတၢ်ဘူၣ်တၢ်မ့ၢ်တၢ်တီနီၢ်နီၢ် သုတမ့ၢ်လၢ မူဒါလီၤဘၣ်ပှၤအဃိဒီး ပဟဲတဂ့ၤမ့မ့ၢ်တခီ ကမ့ၢ်ဒၣ်ဝဲလၢတၢ်အဲၣ်ဘၣ်ကစၢ်ယွၤ ဒီးတၢ်ဆၢနၢ်ဟူဘၣ်ယွၤအကလုၢ်ကထါကသ့န့ၣ် မၤစၢၤက့ၤပှၤန့ၣ်တက့ၢ်. ဒီးတကးဘၣ် နီၣ်ထီၣ်ဟီထီၣ်ကွံာ် သူၣ်အၢသးခံးလၢအိၣ်လၢပပူၤမ့ၢ်ဂ့ၤ တၢ်သူၣ်ဃၢသးဃၢ လၢဟဲပာ်ထွဲလၢပှၤမ့ၢ်ဂ့ၤ ဒီးတကးဘၣ် တၢ်ဃၢတၢ်စုၣ် တၢ်ကီတၢ်ခဲ ပတၢ်ဝံတၢ်ယိးဂၤမံၤဂၤမံၤကအိၣ်ဝဲလီၤ. အဃိဒီးကစၢ်ဧၢ, ပတၢ်ဟဲတဘျီညါအံၤ ပဟဲပာ်ထီၣ်လၢကစၢ်အလိၤလီၤ. ဒီးပမ့ၢ်ဟဲထဲစုယၤခီနာ်က့ဒီး ပက့ၤလီၤပကပှဲၤဒီးကစၢ်ယွၤအကလုၢ်ကထါလၢပကနၢ်ဟူဘၣ်အီၤအံၤ, ဒီးပကမၤန့ၢ်က့ၤသးတၢ်ဂံၢ်တၢ်ဘါ, ပကပှဲၤက့ၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီကသ့န့ၣ် မၤစၢၤဆိၣ်ဂ့ၤက့ၤပဝဲယွၤအပှၤမုၣ်ကိးဒံကိးနီၢ်ဂၤဒဲး လၢမုၢ်တဟါညါအံၤစ့ၢ်ကီးန့ၣ်တက့ၢ်. ဒီးပဒိးပၢဒိးဆှၢဒိးအးလီၤစ့ၢ်ကီး ပတၢ်ပီးတၢ်လီဖိသ့ၣ်တဖၣ်လၢကစၢ်သးဘိယွၤအစုပူၤ, တၢ်လၢပသူအီၤစွဲအီၤလၢမ့ၢ်စဲးဖီကဟၣ်သ့ၣ်တဖၣ်, ပဃ့လၢကစၢ်ဒီးပအးလီၤလၢကစၢ်အစုပူၤ, ဒီး line connection သ့ၣ်တဖၣ်စ့ၢ်ကီးန့ၣ် ပှၤလၢအမၤဘၣ်လီၤဘၣ်စးသ့မ့ၢ်ဒၣ်ကစၢ်ယွၤလီၤ. ပအးလီၤလၢကစၢ်အစုပူၤ, ကစၢ်ကတဲာ်ကတီၤန့ၢ်ပှၤအဂ့ၤကတၢၢ်, ဒီးပှၤကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလဲလဲကသ့န့ၣ် မၤစၢၤ အိၣ်ဒီးဆိၣ်ဂ့ၤက့ၤပတၢ်ပီးတၢ်လီဖိသ့ၣ်တဖၣ်ဒီး line connection သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤ ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ် ဟ့ၣ်အီၤနီၢ်ခိနီၢ်သးအဂံၢ်ဘါ, ဆိၣ်ဂ့ၤက့ၤပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ ဟ့ၣ်စ့ၢ်ကီးတၢ်ဂံၢ်တၢ်ဘါ, ဖိမုၣ်လၢဒ့န့ၢ်ပှၤတၢ် ဆိၣ်ဂ့ၤဘၣ်စ့ၢ်ကီးအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ပၢ်ယွၤဧၢ, ပဃ့သကွံာ်ကညးနၤ, ဒီးပကွဲမုာ်စ့ၢ်ကီးနၤလၢကတီၢ်ဒီးနၣ်ရံၣ်ခဲအံၤ ပတၢ်ဘူၣ်ထီၣ်ဘါထီၣ်နၤ, ဟဲလီၤအိၣ်ဒီးပှၤ ခီၣ်ထံးခၢၣ်သးကတၢၢ်ကလဲၤသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ထဲလၢ ပှၤနစၢ်ရ့ဖိယ့ၣ်ၡူးခရံာ်အမံၤ ပဃ့ကညးနၤ, ဒီးပစံးဘျုးက့ၤနၤ ပဒိးပၢဒိးဆှၢဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ယွၤဧၢ, အၤမ့ၣ်. ဖဲန့ၣ် ပကသးဝံၣ်စံးထီၣ်ပတြၢၤသကိးထါသးဝံၣ် ဒ်အညီနုၢ်အသိး ပသးဝံၣ်တ့ၢ်အီၤလၢ ထါသးဝံၣ်နီၣ်ဂံၢ် 1, နီၣ်ဂံၢ် 1, ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤဂၤစံးယၤဟဲ, ပဘၣ်သကိးပယွၤတက့ၢ်. အလၢယသးဒီဖျၢၣ်, ယတၢ်စံးယကစၢ်, ဒီးစံးပတြၢၤကစၢ်ဖဲန့ၣ်, စံးယွၤအလၢမုၢ်မုၢ်, ကယၤလၢတၢ်အဘျုး, ဒီးခီဒုးကျိၤကရၢဃာ်အီၤ, ဖဲန့ၣ်ပဒုးအိၣ်ဖျဲၣ်, ပတၢ်ဒုးဒိကနၣ်, တၢ်သးခုကစီၣ်ဆှၢအီၤကစၢ်. ဒၤဝံးဖိခွါဖးဒိၣ်, ဘၣ်ကျါအလၢပစၢ်, ဒီးစံးနီၢ်စံးညီၣ်တၢ်ဖဲန့ၣ်, လၢပှၤစီဆှံသးခု, ပှၤဒ့မုၣ်ပသး, ဒီးပှၤအဖိဘၣ်မၢထီၣ်က့ၤ မ်လၢတၢ်ဃုတၢ်ဘျုး, အိၣ်လၢနခီဒုးလီၤ, ဒီးဘၣ်နပှၤဝဲဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ နတၢ်မၢအထီၣ်က့ၤ, တၢ်ဆိၣ်ဂ့ၤအကဘၣ်အီၤသ စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, စံးဘျုးဘၣ်ပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤတချုးပလဲၤဒံးဆူတၢ်မၤလိယွၤအကလုၢ်ကထါလၢပသရၣ်ဒိၣ်ဒံးဘၣ်န့ၣ်ဒီး, ပကနၢ်ဟူဘၣ်အဆိကတၢၢ်တၢ်သးဝံၣ်အမုာ်ဖိလၢပပုၢ်ဒ့ခွါသရၣ်စၢရဲၣ် အဝဲကသးကန့ၢ်ပှၤတၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ. အိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ ယမ့ၢ်ထဲနၤ, ယတၢ်ဂ့ၤတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ ယမ့ၢ် ဟီၣ်ခိၣ်ကမူၣ်တမ့ၢ် တၢ်နီတမံၤ, နဃုထၢဆူတၢ်လီၢ်အထီ, နသွံၣ်စီဆှံနပှ့ၤက့ၤပှၤ သးတၢ်အုၣ်ကီၤမ့ၢ်နၤ. ထဲနၤ, ယတၢ်ဂ့ၤတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ ယမ့ၢ် ဟီၣ်ခိၣ်ကမူၣ်တမ့ၢ် တၢ်နီတမံၤ, နဃုထၢဆူတၢ်လီၢ်အထီ, နသွံၣ်စီဆှံနပှ့ၤက့ၤပှၤ သးတၢ်အုၣ်ကီၤမ့ၢ်နၤ, ဟီၣ်ခိၣ်ကမူၣ်တမ့ၢ် တၢ်နီတမံၤ, နဃုထၢဆူတၢ်လီၢ်အထီ, နသွံၣ်စီဆှံနပှ့ၤက့ၤပှၤ သးတၢ်အုၣ်ကီၤမ့ၢ်နၤ, သးတၢ်အုၣ်ကီၤမ့ၢ်နၤ. ပစံးဘျုးဘၣ်က့ၤ ပပုၢ်သရၣ်စၢရၣ်လၢဟ့ၣ်ထီၣ်ဝဲဒၣ်တၢ်သးဝံၣ်ဖိလၢအမုာ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်အသိး, ဖျါဝဲဒၣ်ဖဲလံာ်မးသဲအဆၢဒိၣ် 7 အဆၢဖိ 13, 14, လံာ်မးသဲအဆၢဒိၣ် 7 အဆၢဖိ 13, 14, လဲၤနုာ်လၢကျဲစၢၤအအံၤန့ၣ်တက့ၢ်. အဂ့ၢ်ဒ်အံၤ, ကျဲစၢၤမ့ၢ်အလဲၣ်, ဒီးကျဲမ့ၢ်အဒိၣ်လၢအဆှၢဝဲဆူတဟးဂီၤန့ၣ်, ဒီးပှၤလၢအလဲၤနုာ်လၢအီၤတဖၣ်အိၣ်အါဂၤလီၤ. မ့မ့ၢ်ကျဲစၢၤမ့ၢ်အအံၤ, ဒီးကျဲမ့ၢ်အဆံးလၢအဆှၢဝဲဆူတၢ်မူန့ၣ်, ဒီးပှၤလၢထံၣ်န့ၢ်အီၤတဖၣ်အိၣ်စှၤဂၤလီၤ. အခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢ ပသရၣ်ဒိၣ်အနီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးကစၢ်ယွၤဒိၣ်မး, ဒီးပသးခု လၢပအိၣ်ဒံးဒီးတၢ်ခွဲးယာ် လၢပကမၤလိဘၣ်ကစၢ်ယွၤအကလုၢ်ကထါ, ဒီးတၢ်လၢကစၢ်အကလုၢ်ကထါဒ်တမ့ၢ်ထဲပဘၣ်မၤလိအီၤတခါဘၣ်, မ့ၢ်ဝဲဒၣ်ပကဘၣ်တိၢ်န့ၢ်ဒီးမူထွဲအဂီၢ်န့ၣ်လီၤ. ဒီးတဟါညါအံၤ မ်ပကစၢ်ခရံာ် လၢအိၣ်မူဒံးအခါ ဆၢဂ့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ်, မ်တၢ်ဃူတၢ်ဖိး အိၣ်ဒီးသုအသိးန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ်ခရံာ်တၢ်ဃူတၢ်ဖိး ကပၢပၢၢ်က့ၤတနံၤအံၤယွၤပှၤမုၣ်ကိးဒ်နီၢ်ဂၤဒဲး ခီဖျိလၢကစၢ်အကလုၢ်ကထါအံၤ ဒီးဒိးန့ၢ်တၢ်အၢၣ်လီၤအီလီၤလၢတဆီတလဲဘၣ်န့ၣ်တက့ၢ်. တၢ်ဂ့ၢ်တခါအံၤန့ၣ် တဟါညါအံၤလၢပကမၤလိအီၤ မ့ၢ်တၢ်ဂ့ၢ်တခါလၢ ပနၢ်ဟူအီၤအါတက့ၢ်အါတက့ၢ်, လၢပတနၢ်ဟူအီၤအကျါန့ၣ်တမ့ၢ်ဘၣ်. ဘၣ်ဆၣ်မ့ၢ်တဟါညါအံၤတၢ်လၢပက့ၤထိၣ်က့ၤအီၤ, ဒီးပနီၢ်သးအတၢ်လဲၤခီဖျိဘျီန့ၣ်, ဒုးသ့ၣ်နီၣ်ထီၣ်က့ၤပှၤ, မ့ၢ်ပပိာ်ကျဲလၢပျဲၢ်တခါလဲၣ်. တနံၤညါအံၤ မ့ၢ်ယအိၣ်လၢကျဲဖဲလဲၣ်တခါအဖီခိၣ်လဲၣ်. အဃိန့ၣ် တနံၤညါအံၤ သရၣ်တဂၤ လၢအမ့ၢ်ဝဲဒၣ် Anna Nicole အဝဲဒၣ်တဲဝဲဒၣ်ဒ်အံၤ, လၢဟီၣ်ခိၣ်န့ၣ် ပှၤအါဂၤအတၢ်မၤအါ, ဒီးမၤတချုးဘၣ်, ဒီးမၤက့ၤတၢ်မၤတဝးဘၣ်. အဂ့ၢ်ဒ်လဲၣ်, တနံၤညါအံၤ တၢ်လၢကျဲအလဲၤန့ၣ် ပှၤလဲၤဝဲဒၣ်အါ, ဒီးတၢ်သိၣ်လိနဲၣ်ယုၤသ့ၣ်တဖၣ်အါအဃိဒီး, ပဝဲသ့ၣ်တဖၣ်အံၤန့ၣ် ပဘၣ်မၤလိဒံး, ပှၤတနီၤနီၤန့ၣ် တုၤခဲအံၤမၤလိဒံးတၢ်, ကဘၣ်ထီၣ်ဒံးကၠိ ကဘၣ်မၤလိဒံးဒၣ်, တၢ်အသီအသီသ့ၣ်တဖၣ်အံၤန့ၣ် အဂ့ၢ်အါမးလီၤ. အဂ့ၢ်ဒ်လဲၣ်, မ့ၢ်ဝဲဒၣ်ကျဲအလဲၤန့ၣ် ပမၤလိတၢ်တလၢာ်နီတဘျီဘၣ်, ဒီးမ့ၢ်တၢ်တခါလၢတနံၤညါအံၤ အိၣ်ဒီးလံာ်နဲၣ်ကျဲသ့ၣ်တဖၣ်အါမးန့ၣ်လီၤ. မ့မ့ၢ်ကျဲအံၤအီၤန့ၣ် တလုၢ်လီၤတဘ့ၣ်လီၤ. ဒီးပှၤဆှၢတၢ်သ့အိၣ်ဒၣ်တဂၤ, အန့ၣ်မ့ၢ်ဒၣ်သးသမူကျဲ, လၢပှၤဆှၢတၢ်ဒ်မ့ၢ်ဝဲဒၣ် ကစၢ်ခရံာ်န့ၣ်လီၤ. အဃိတဟါညါအံၤ ယက study တၢ်မၤလိတခါအံၤ ယသ့ၣ်နီၣ်, နဲနတၢ်ပိာ်သရၣ်သ့ၣ်တဖၣ်အခံမ့ၢ် နကပိာ်ခရံာ်အခံလဲၣ်. နကပိာ်သရၣ်အါဂၤအခံလၢကျဲအလဲၤ လၢနမၤလိတၢ်တလၢာ်လၢနီတဘျီ ပှၤကလဲၤဝဲဒၣ်အါဂၤဟူကျဲအိၣ်အါဘိလီၤ. ဘၣ်ဆၣ်ကျဲတခါအံၤန့ၣ် မ့ၢ်ဒၣ်လၢ ကတၢၢ်ဝဲသ့ကိးဘိဒဲးန့ၣ်လီၤ. မ့မ့ၢ်တနံၤညါအံၤကျဲအံၤ လၢပှၤသိၣ်လိအီၤသ့ဒၣ်ထဲခရံာ်တဂၤဒ်န့ၣ် မ့ၢ်ဒၣ်သးသမူအတၢ်လဲၤန့ၣ်လီၤ. အဃိတဟါညါအံၤန့ၣ် ပဝဲသ့ၣ်တဖၣ်ပကမၤလိသကိးကစၢ်အကလုၢ်ကထါ လၢစံးဝဲဒၣ်ပဝဲသ့ၣ်တဖၣ် ဖဲလံာ်မးသဲ အဆၢဒိၣ် 7 အဆၢဖိ 13, 14 န့ၣ် ပမ့ၢ်ထံၣ် ပကဖးသကိးအီၤဒ်တဟါညါအံၤတၢ်မၤလိဒီးတၢ်ဒုးသ့ၣ်နီၣ်က့ၤပသးအဂီၢ်န့ၣ်တက့ၢ်. မၤကတနံၤပဆ့ၣ်နီၤဒီး သရၣ်န့ၣ်တၢ်ကစီၣ်အခါန့ၣ် ယကွဲးနီၣ်ဃာ်ဝဲဒၣ် အဆၢဖိကလုာ်လီၤအခိၣ်တၢ်မလဲၣ်သးပ့ၤနီၣ်. အဃိန့ၣ် ယဆိကမိၣ်တဘျီပကဘၣ်ဖး လံာ်စီဆှံဒ်သိးသိးဒ်သိးသိးမး ပဝဲသ့ၣ်တဖၣ် ပကွဲးနီၣ်လၢကချုး ပမၤနီၣ်လၢကချုးန့ၣ်လီၤ. ကဲတဲဒၣ်လဲၣ် ဖဲဖးလီၤ 13 တဆၢဘၣ်လီၤ တဲလဲၣ်, လဲၤနုာ်လၢကျဲစၢၤအံၤတက့ၢ် အမတၤတဲလဲၣ် လၢတၢ်စံၣ်တဲၤတဲလီၤလၢကစၢၢ်ဒီခိၣ်အကတၢၢ်ဖိန့ၣ် ပကထံၣ်ဝဲဒၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်လီၤ. အဃိန့ၣ် ကစၢ်ခရံာ်အးပေးပှၤလၢပလဲၤ, ပကဘၣ်လဲၤတၢ်လၢကျဲစၢၤလၢအအံၤန့ၣ်လီၤ. အဂ့ၢ်ဒ်အံၤ, ကျဲစၢၤမ့ၢ်အလဲၤ, ဒီးကျဲမ့ၢ်အဒိၣ်လၢအဆှၢဝဲဆူတၢ်ဟးဂူာ်ဟးဂီၤန့ၣ်, ဒီးပှၤလၢအလဲၤနုာ်လၢအီၤတဖၣ်အိၣ်အါဂၤလီၤ. အဃိန့ၣ် တနံၤအံၤ ပာ်သူၣ်ပာ်သး ပဝဲသ့ၣ်တဖၣ် ပကမၤလိကစၢ်အကလုၢ်ကထါလၢတၢ်ဂ့ၢ်တခါအံၤန့ၣ်လီၤ. အဆိကတၢၢ်န့ၣ် ပကစၢ်ခရံာ်စံးဝဲဒၣ် ဖဲလံာ်မးသဲအဆၢဒိၣ် 7 အဆၢဖိ 21 န့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ်, တဲဒၣ်ပှၤကိးယၤလၢကစၢ်ဒုးအိၣ်အါမးလီၤ. ဒီးမ့ၢ် ပှၤအါဂၤကိးလီၤ Oh my God, ယဖိမုၣ်ဘၣ်မၤဘၣ်ဒံး Oh my God, အန့ၣ်ကစၢ်ယွၤဧၢ, ဘုရားသခင်, ကစၢ်ယွၤဧၢ, တၢ်သ့ၣ်တဖၣ်အံၤပှၤအါဂၤကိးလီၤ. ဘၣ်ဆၣ်ပှၤလၢအကပိာ်ထွဲဒၣ်အံၤတၢ်မၤလိာ်ခံဒ်န့ၣ် အိၣ်ဒၣ်စှၤဂၤလီၤ. အခီပညီန့ၣ် တနံၤအံၤကျဲလဲၣ်န့ၣ် ပှၤပိာ်အါဂၤသ့, ဘၣ်ဆၣ်တုၤပတဲကျဲအံၤန့ၣ် မ့ၢ်ဒၣ်တၢ်မူထွဲန့ၣ်လီၤ. မ့ၢ်ဒၣ်တၢ်မူထွဲ, ကစၢ်အကလုၢ်ကထါန့ၣ်လီၤ. အဃိမးသဲ 7 အဆၢဖိ 24 န့ၣ် ကစၢ်ခရံာ်ဒိလီၤဝဲဒၣ် ပှၤလၢအနၢ်ဟူကစၢ်အကလုၢ်ကထါသ့ၣ်တဖၣ်လီၤ. အခဲအံၤဒ်ပနၢ်ဟူကိးဂၤဒဲးလီၤန့ၣ် တၢ် microphone လၢပာ် ဒီးပဝဲသ့ၣ်တဖၣ် ယနာ်လၢပကနၢ်ဟူကိးဂၤဒဲးလီၤ. ဘၣ်ဆၣ်ကစၢ်ခရံာ်အီၤန့ၣ် အဝဲဒၣ်အဲၣ်ဒိးတဲဝဲဒၣ်ပဝဲသ့ၣ်တဖၣ်ဒ်လဲၣ်န့ၣ် ပှၤနၢ်ဟူတၢ်အါဂၤလီၤ. ဘၣ်ဆၣ်ပှၤလၢသူၣ်လီၤအသးလၢကစၢ်အကလုၢ်ကထါဖီခိၣ်န့ၣ်ဘၣ်မနုၤလဲၣ်, အိၣ်ဒၣ်စှၤဂၤလီၤ. အဃိန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်ဆီၣ်သနံးသ့ၣ်တဖၣ် ဟဲဘျီဘၣ်မနုၤလဲၣ်, လီၤပှီၢ်ဒီးကဒံကဒါလၢာ်န့ၣ်လီၤ. အဃိန့ၣ် မဲာ်ခိၣ် တၢ်လၢမဲာ်ခိၣ် သူၣ်ပှၢ်သူၣ်ဆံးလၢမဲာ်ခိၣ်န့ၣ် လံာ်စီဆှံအခီပညီပာ်ဖျါဝဲဒၣ်ဒ်လဲၣ်န့ၣ် တဲဒၣ်မဲာ်ခိၣ် မ့ၢ်ဒၣ်နၢ်ဟူ ကစၢ်ယွၤကလုၢ်ကထါဘျီ ကျဲးစၢးသူၣ်လီၤဝဲဒၣ် အသးလၢဟီၣ်ခိၣ်, လၢဟီၣ်ခိၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အဝဲကျဲးစၢးသူၣ်လီၤဝဲဒၣ်အသး ဒီးမုၢ်လၢ်တၢ်, ဒီးမၤဂၢၢ်မၤကျၢၤ လၢကသူၣ်လီၤအသးလၢဟီၣ်ခိၣ်န့ၣ် တဲဒၣ်မ့ၢ်ပှၤလၢအသူၣ်လီၤအသးလၢ ဆံးလၢအသူၣ်လီၤအသးလၢမဲာ်ခိၣ်. အခီပညီန့ၣ် ကစၢ်ကလုၢ်ကထါလၢနၢ်ဟူဝဲန့ၣ် အဝဲဒၣ်သးမံဝဲဒၣ်, ဒီးသးမုာ်ဝဲဒၣ်ဒီးဂုာ်ကျဲးစၢးသူၣ်လီၤဝဲဒၣ်တၢ်မနုၤလဲၣ်, အတၢ်ဂၢၢ်တၢ်ကျၢၤလၢဟီၣ်ခိၣ်န့ၣ်လီၤ. အမ့ၢ်ပှၤလၢအသူၣ်ဟံၣ်လၢမဲာ်ခိၣ်လီၤ. မ့မ့ၢ်ပှၤလၢသူၣ်ဟံၣ်လၢလၢၢ်ခိၣ်န့ၣ် တဲဝဲဒၣ်နၢ်ဟူဝဲဒၣ်ကစၢ်အကလုၢ်ကထါ တသူၣ်လီၤဝဲလၢဟီၣ်ခိၣ်ဘၣ်န့ၣ် အဝဲသူၣ်လီၤအသးလၢကစၢ်ယွၤကလုၢ်ကထါအဖီခိၣ်န့ၣ်လီၤ. တၢ်လီၤဆီဖးဒိၣ်ညါဒီး အဝဲသူၣ်လီၤအသးလၢကစၢ်အကလုၢ်ကထါ လၢအတမ့ၢ်ဟီၣ်ခိၣ်အံၤဘၣ်, ဒီးအဝဲဒၣ်ဒုးမ့ၢ်ပှၤလၢဒိးပၢဒိးဆှၢသး လၢတၢ်ဘၣ်ကစၢ်ယွၤအသးန့ၣ်လီၤ. တၢ်လီၤဆီခံခါအံၤ လၢကစၢ်အတၢ်ကတိၤကျါန့ၣ်လီၤ. အဃိန့ၣ် တနံၤအံၤအါတက့ၢ် ပဝဲသ့ၣ်တဖၣ် ပဘၣ်သူၣ်ဘၣ်သးတၢ်, ပှၤလၢအမၤတၢ်သးခုကစီၣ်ဒီးဒိၣ်ထီၣ်လဲၤထီ ကဲထီၣ်ဝဲဒၣ်ပှၤသ့ၣ်တဖၣ်လၢ ဒိၣ်ထီၣ်ထီသ့ၣ်တဖၣ်လၢဟီၣ်ခိၣ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် လံာ်စီဆှံအီၤတဲဝဲဒၣ်ဒ်လဲၣ်, တၢ်လၢအိၣ်လၢဟီၣ်ခိၣ်ချၢ မုၢ်တနံၤန့ၣ် ကဟးမၤကွံာ်ဝဲဒၣ်ခဲလၢာ်ခဲဆ့ဆိၣ် ပှၤလၢအသူၣ်ဆံးလၢမဲာ်ခိၣ်သ့ၣ်တဖၣ် ကဟးဂီၤစဲဃဲးန့ၣ်လီၤ. အဃိန့ၣ် ပကကွၢ်တၢ်အဒိ, တၢ်အဒိဒ်တမ့ၢ်ဘၣ် လၢလံာ်စီဆှံပူၤန့ၣ် စီၤယိၤဘး အဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်လၢတၢ်ပှဲၤလီၤ. ဒီးပကထံၣ်ဘၣ်ဒၣ် တၢ်ထူးတၢ်တီၤလၢအိၣ်ဒီးန့ၣ် ပှၤတဲဝဲဒၣ်လၢ top 10 ပူၤန့ၣ်, လၢထံကီၢ်တဘ့ၣ်န့ၣ် top 10 ပူၤန့ၣ် စီၤယိၤဘးပာ်ဝဲဒၣ် တၢ်လၢတၢ်လီၢ်လီၤ. တၢ်လီၢ်လၢနကနဲၣ်တစုလၢအပူၤဒီးစီၤယိၤဘးအတၢ်စုလီၢ်ခီၣ်ခိၣ်န့ၣ်တအိၣ်ဘၣ်. ဘၣ်ဆၣ်တၢ်စုလီၢ်ခီၣ်ခိၣ်သ့ၣ်တဖၣ် လၢအိၣ်ဒီးန့ၣ် တဆၢကတီၢ်ဃီလီၤ, တထံၣ်ဒဲး ဟးမၤကွံာ်ဝဲဒၣ်ခဲလၢာ်ခဲဆ့ဖဲန့ၣ်န့ၣ် ပှၤလၢအတဂၢၢ်တကျၢၤလၢၤန့ၣ် မ့ၢ်ဝဲဒၣ်အမါလီၤ. အဝဲဒၣ်သူၣ်လီၤသးလၢတၢ်မနုၤလဲၣ်, တၢ်ထူးတၢ်တီၤသ့ၣ်တဖၣ်အံၤအဖီခိၣ်ဘျီန့ၣ် ဖဲထံၣ်ဝဲဒၣ် အဝဲတၢ်အိၣ်မူဖှီၣ် အဝၤတူၢ်ဘၣ်တၢ်ဆါဘျီန့ၣ် အဝဲဒၣ်ပာ်ဒ့ၣ်ပာ်ကမၣ်ဝဲဒၣ် ကစၢ်ယွၤတုၤဒၣ်လဲာ်လၢ တဲဝဲဒၣ် ကစၢ်ယွၤလၢနဘါအီၤန့ၣ် မ့ၢ်တမၤဘျုးနၤထဲအံၤဒီး ဆိၣ်အီၤဒီးသံန့ၣ်ဂ့ၤန့ၢ်ဒံး နအိၣ်မူလၢတၢ်ဆူးတၢ်ဆါလၢအတၢ်မၤကွၢ်အံၤန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် မ့ၢ်ပသူၣ်လီၤပဟံၣ်လၢလၢၢ်ခိၣ် ဒ်ပှၤလၢနၢ်ဟူကစၢ်အကလုၢ်ကထါဒီးသူၣ်လီၤအသးလၢကစၢ်အကလုၢ်ကထါအဖီခိၣ်ဧါ, မ့ၢ်နၢ်ဟူကစၢ်အကလုၢ်ကထါဒီးသူၣ်လီၤဝဲဒၣ်လၢဟီၣ်ခိၣ်အတၢ်ဂၢၢ်တၢ်ကျၢၤအဖီခိၣ်ဧါ, အံၤမ့ၢ်တၢ်လၢ ထံၣ်ဘၣ်တၢ်လီၤဆီဝဲဒၣ်လီၤ. မ့မ့ၢ်ယိၤဘးအဆၢဒိၣ် 13 အဆၢဖိ 15 ဒ်ရှဲ တဲဒၣ်ကမၤသံမဆါယၤ ဘၣ်ဆၣ်ယကသတံၢ်သန့ၤယသးလၢအီၤန့ၣ်လီၤ. အဃိန့ၣ် တနံၤညါအံၤ ပဝဲ လၢအမ့ၢ်ဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အရ့ဒိၣ်ကတၢၢ်ဝဲဒၣ် ပမ့ၢ်ကွၢ်ဒၣ်ဖဲမးသဲအဆၢဒိၣ် 17, မးသဲအဆၢဒိၣ် 7 အဆၢဖိ 13 န့ၣ် ကစၢ်ခရံာ်ဒုးဟ့ၣ်ဂံၢ်ဟ့ၣ်ဘါပှၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢ လဲၤလၢကျဲစၢၤအအံၣ် လၢပှၤဆှၢတၢ် လၢအမ့ၢ်ဝဲဒၣ်ခရံာ် လၢသးသမူအတၢ်လဲၤန့ၣ်တက့ၢ်. ပှၤလဲၤအီၤစှၤဒိၣ်မး အဃိန့ၣ် ပကပာ်သူၣ်ပာ်သး တနံၤညါအံၤ ပဖှံတ့ၢ်လံတၢ်မနုၤလဲၣ်. တနံၤညါအံၤတုၤလၢဆၢကတီၢ်ခဲအံၤ မ့ၢ်ပဖှံတၢ်မနုၤသ့ၣ်တဖၣ်လံလဲၣ်. ဒ်နဖှံအသိး နကဘၣ်က့ၤကူးန့ၣ်လီၤ. ပသရၣ်ယူဒၤသၣ် တဲဝဲဒၣ် ယကဖှံတၢ် လဲၤဟီၣ်ခိၣ်, ဒီးယကက့ၤကူၣ်က့ၤတၢ်လၢစံယိၣ်န့ၣ်လီၤ. အဃိဒ်ပဖှံတၢ်အသိး, ပဝဲသ့ၣ်တဖၣ် ပကကူၣ်ဘၣ်န့ၣ်လီၤ. နပိာ်ဝဲဒၣ်ကျဲဖဲလဲၣ်, လၢတၢ်လဲၤတၢ်လၢတနံၤညါအံၤအပူၤန့ၣ်, မ့ၢ်နဖှံလီၤတၢ်သးအ့န့အချံဧါ, သပှၢ်ကတၢၢ်, နကကူၣ်ဘၣ်အ့န့သၣ်န့ၣ်လီၤ. တၢ်ခါအံၤတနၢ်ဟူနီတစိၤ, အ့န့သၣ်ဒ်တနၢ်ဟူနီတဘျီဒံးဘၣ်. မ့ၢ်နဖှံလီၤတၢ်ဘၣ်ယိၣ်အချံဧါ, နကက့ၤကူၣ်ဘၣ်ဘၣ်ယိၣ်သၣ်န့ၣ်လီၤ. အဝဲပနၢ်ဟူလီၤဘၢၣ်သၣ်ဒိၣ်တဘၣ်သၣ်ဒိၣ်လီၤ. နာ်က့ခဲတၢ်မနုၤလဲၣ်, အါထီၣ်အသီတမံၤ လၢလံာ်စီဆှံပူၤ, မ့ၢ်နဖှံလီၤန့ၣ်တၢ်ပာ်ဒ့ၣ်ပာ်ကမၣ်, စိတ်ချ, နကက့ၤကူၣ်ဘၣ်တၢ်ပာ်ဒ့ၣ်ပာ်ကမၣ်လီၤ. အဃိန့ၣ် ယတဲယမါန့ၣ်ထီဘိလီၤ. နမ့ၢ်ကတိၤတၢ်လၢနဖိမုၣ်အမဲာ်ညါန့ၣ် ပာ်သူၣ်ပာ်သး, တၢ်လၢပဝဲသ့ၣ်တဖၣ်န့ၣ် ပကးဒီးဟံၣ်ကၠါတစဲး, တမ့ၢ်လၢပတအဲၣ်ယံာ်အဲၣ်ဃီဘၣ်, ပကးဟံၣ်ကၠါတစဲး. ဖဲယမ့ၢ်က့ၤတဘျီက့ၤတဘျီန့ၣ်, ယဖိမုၣ်အမိၢ်န့ၣ် အဝဲဒၣ်ဟဲစိာ်ဝဲဒၣ်အဖိခွါ, လီၤတဲလဲၤ, လဲၤလၢနပၢ်အိၣ်, အန့ၣ်နပၢ်အယ့ အဘျီန့ၣ် တၢ်နတဲတဘျီခံဘျီဒၣ် နဖိမုၣ်သ့ၣ်ညါ, အဃိသတးမုၢ်ဂၤဖိခွါ အဝဲဒၣ်ဟဲဂဲၤလိာ်ကွဲ ယလဲၤစိာ်ဘျီ အဝဲဒၣ်ဟဲကနၣ်ဘျီ အဖိမုၣ်န့ၣ်တဲဒၣ် အန့ၣ်နပၢ်အယ့, လဲၤလၢနပၢ်အိၣ်, အအီၤယဆိကမိၣ်, တၢ်နဖှံ, နဖှံန့ၣ် နဖှံဘျီဒၣ် နကက့ၤကူၣ်ဘၣ်လီၤ. အဃိန့ၣ်တနံၤအံၤဒ် ပနၢ်ပၢၢ်ဝဲဒၣ် လၢ Mother Teresa အဝဲဒၣ်ဖှံဝဲဒၣ်တၢ်အဲၣ်နၤ, ဘျီယမၤန့ၢ်တၢ်လၢ Mother Teresa န့ၣ် အဝဲဒၣ်တဖှံဝဲဒၣ်တၢ်လၢဟီၣ်ခိၣ်, အဝဲဒၣ်မၤန့ၢ်ဝဲဒၣ်ကစၢ်အကလုၢ်ကထါ, ဒီးအဝဲဒၣ်ဖှံဝဲဒၣ်ခရံာ်အတၢ်မ့ၢ်တၢ်လၢတၢ်အဲၣ်, အဃိ Napoleon န့ၣ်, ပထံၣ်ဘၣ်လၢ Napoleon န့ၣ် အဝဲဒၣ် တဲဝဲဒၣ် ယဲယဒုးန့ၢ်ပသ့ၣ် ဟီၣ်ခိၣ်တဘ့ၣ် အထံကီၢ်ပှၤကိးလၢ Napoleon Empire, ဘၣ်ဆၣ်ပထံၣ်ဘၣ်ဝဲဒၣ် တုၤလၢ အဝဲဒၣ်သးကသံ ဒီးပှၤမၢအကတိၤတ့ၢ်တၢ်ဘျီန့ၣ်တဲလဲၣ်, ယဲယဒုးတ့ၢ်တၢ်လီၤ, ဘၣ်ဆၣ်က့ၤထံကီၢ်တလါန့ၣ် ပှၤကဟံးတၢ်စီလံ. မ့မ့ၢ်ကစၢ်ခရံာ်မး အဝဲတစီၣ်ဒီတစီၣ်နး ဟဲဖှံဒၣ်တၢ်အဲၣ်လီၤ. အဃိ Mother Teresa အဝဲဖှံဒၣ်တၢ်အဲၣ်လီၤ. အအံၤမ့ၢ်တၢ်တခါ, ဒီး Alexander the Great ပဖးဘၣ်ဝဲဒၣ်အဂ့ၢ်န့ၣ် မုၢ်မး တဲဝဲဒၣ်ဒ်လဲၣ်, ဖဲအဝဲဒၣ်သးကသံန့ၣ် မၢလီၤတ့ၢ်ဝဲဒၣ်တၢ်ကတိၤသၢထံၣ်, တၢတထံၣ်န့ၣ် ယမံသံန့ၣ် မၢပှၤစိာ်န့ၣ် ယလိၤန့ၣ် မၢကဘၣ်မ့ၢ်တၢ်ထဲ ပှၤဆဲးကသံၣ်ဆဲးကသီလၢအမ့ၢ်ဒၣ်တၢ်မနုၤလဲၣ်, ပှၤကူစါတၢ်သ့ၣ်တဖၣ် အခီဝဲကသံၣ်သရၣ်သရၣ်မုၣ်သ့ၣ်တဖၣ် မၢစိာ်ယလိၤ ဒီးခံခါတခါန့ၣ် ဖဲပှၤလဲၤစိာ်လၢယၤကျဲကပၤန့ၣ် တၢ်ထူးတၢ်တီၤလၢယဒုးန့ၢ်ဃာ်ခဲလၢာ်န့ၣ် ဒါလီၤဃာ်လၢကျဲကပၤ, ဒီးသၢခါတခါယမံသံန့ၣ် မၤန့ၢ်ယခီန့ၣ် မၤဃာ်အပူၤခံပူၤ, ထုးထီၣ်ဃာ်န့ၣ် ယစုခံခီလၢတၢ်ကျဲ, အလီၤပှၤတဲတမ့ၢ်ဘၣ် အခီပညီဒ်လဲၣ်, ဘျီဝဲဒၣ်တဲဝဲဒၣ်ဒ်အံၤ ကသံၣ်သရၣ်လၢကူစါယၤသ့ၣ်တဖၣ်အံၤန့ၣ် လၢအကူစါယၤအကျါနာ်က့လီၤ, ယသံသ့လီၤ. အဃိသတးကသံၣ်သရၣ်သ့ၣ်တဖၣ်မၢစိာ်န့ၢ်ယၤ, ယလိၤန့ၣ်တက့ၢ်. ဂ့ၤဒ်လဲၣ်ကသံၣ်သရၣ်နာ်က့, ကူစါပှၤနာ်က့ အဝဲသ့ၣ်ကသံယၤလီၤ. ခံခါတခါတၢ်ထူးတၢ်တီၤလၢယမၤန့ၢ်သ့ၣ်တဖၣ် နကွၢ် အခဲအံၤယသံလီၤတၢ်မနုၤလဲၣ်, အိၣ်ဒၣ်လီၤလၢကျဲကပၤလီၤမးန့ၣ် တမ့ၢ်မၤမတၤအတၢ် အဃိန့ၣ် တမ့ၢ်မၤမတၤအတၢ်လၢၤဘၣ်. ဒီးယစုခံခီလၢဖးထီၣ်န့ၢ်ယၤဒီးလၢ်ထီၣ်န့ၢ်ယၤလၢခီချၢန့ၣ်တၢ်လၢ တၢ်လၢဟီၣ်ခိၣ်ချၢန့ၣ် က့ၤစိာ်တၢ်မနုၤမးတသ့ဘၣ်. အဃိတနံၤအံၤ အဝဲသ့ၣ်တဖၣ်ပူၤကျၢၤစၢၤလဲၤပသ့လၢကျဲအလဲၢ်တခါန့ၣ် လဲၤပသ့န့ၣ် ဘျီတၢ်ဘှံးအီၤညါသး, နာ်က့သ့ၣ်ညါကျဲအလဲၢ် လၢနပာ်ဖှိၣ်တၢ်ခဲန့ၣ်အိၣ်ဒၣ် ကျဲလၢကတၢၢ်လၢဟီၣ်ခိၣ်, ဒီးမၤလီၤဘှံးဒၣ်နသးန့ၣ်လီၤ. အဃိကစၢ်ခရံာ်ဒ်အါပ့ၤပှၤ လၢပကလဲၤတၢ်လၢကျဲအံၤလၢအဝဲဆှၢဝဲတဘိန့ၣ်လီၤ. Fanny Crosby မဲာ်ချံတထံၣ်တၢ်ဘၣ်. ဖဲပှၤသံကွၢ်အီၤ Fanny ဧၢ, နကွဲးပသ့တၢ်သးအံၤ အဖိဃီကယၤဘျဲၣ်ညါ, အအံၤနမ့ၢ်ထံၣ်ဘၣ်ဖုတၢ်န့ၣ် နဆၢထံၣ်နဝၤလၢအဆိမ့ၢ်နဖိလၢအဆိလဲၣ်. မ့မ့ၢ်တၢ်သးဝံၣ်သ့ၣ်တဖၣ် ပှၤသးဝံၣ်နၤလၢအဆိလဲၣ်. တဲယမ့ၢ်ထံၣ်တၢ်တဘျီဃီ တၢ်မိၣ်ထံၣ်သးခရံာ်လီၤ. တဲယမဲာ်ချံမ့ၢ်ထံၣ်တၢ်န့ၣ် မ်ယကထံၣ်ကစၢ်ခရံာ်လၢအဆိကတၢၢ်တက့ၢ်. အဝဲသ့ၣ်တဖၣ် အိၣ်မူဒ်အိၣ်မူလၢဟီၣ်ခိၣ်ဒ်သိးပှၤလီၤ. ဘၣ်ဆၣ်အဝဲသ့ၣ်တဖှံတၢ်လၢဟီၣ်ခိၣ်, တဖှံတၢ်လၢဟီၣ်ခိၣ်, မ့ၢ်တခီဖှံတၢ်လၢတၢ်မနုၤလဲၣ်, တၢ်ဂၢၢ်တၢ်ကျၢၤအဂီၢ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်တၢ်လၢမ့ၢ်အက့ပဆ့ၣ်ကွၢ်အဖၢလီၤ. မ့ၢ်ပလဲၤတၢ်လၢကျဲလဲၢ်ဧါ, မ့ၢ်ပလဲၤလၢကျဲအံၤဧါ, ဆ့ၣ်ကွၢ်အဖၢလီၤ. ပိာ်ဆိန့ၢ်န့ၣ် လံာ်စီဆှံတၢ်တဲဒၣ်တဲလဲၣ်, ကျဲလဲၢ်န့ၣ်ဒၣ်ပှၤပလီၢ်ဘှံးမနုၤလံ. ပဝဲသ့ၣ်တဖၣ်တၢ်မိၣ်မၤဒီးပသးကစၢ်ခံဂၤတၢ်မၤ, အအံၤကစၢ်ခရံာ်တဲဝဲနီၤ, တၢ်မိၣ်မၤဒီးပသးကစၢ်ခံဂၤတၢ်မၤ မးသဲ 6, ဖဲန့ၣ်ပကထံၣ်ဘၣ် 24 န့ၣ်, ကစၢ်ခံဂၤတၢ်မၤန့ၣ်မၤတဂ့ၤ အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ် ပတဲအံၤ ပမၤတၢ်သးခုကစီၣ်ဒ်ဘၣ်မလဲၣ်. ပဘၣ်ယၤဃာ်အီၤ ဒ်န့ၣ်အသိး, ဆိဒီးတနံၤအံၤတုၤပမၤကစၢ်ယွၤတၢ်ဖံးတၢ်မၤ မၤနီၢ်ကီၢ်, မၤနီၢ်ကီၢ်လ့ၤတံၢ်လ့ၤတီၤ, ကစၢ်ယွၤအတၢ်မၤန့ၣ် နမၤ နအိၣ်ဘှံးဒီးတချုး မၤကွၢ်. အဃိပှၤတနီၤနီၤတဲဒၣ် အံၤ တၢ်မၤလီၤတအိၣ်ဘၣ်, မၤကွၢ်. တၢ်မၤလၢကစၢ်ယွၤကတဲာ်ကတီၤလံနၤန့ၣ် မ့ၢ်တၢ်မၤတခါ, နမ့ၢ်မၤအီၤ အဃိပတံၤသရၣ်စ့န့ၣ်တဲဒၣ် နမၤကစၢ်ယွၤတၢ်မၤတုၤ နမဲာ်ထံလီၤပူၤလံဧါ. ယဲဒ်မၤတၢ်ခါအံၤ မဲာ်ထံတလီၤဒံးအီၤ န့ၣ်ဒ်တဲဒၣ် တမ့ၢ်နမၤဒံးတၢ်ဘၣ်. အဃိန့ၣ်တယၤအံၤ ပမဲာ်ထံမ့ၢ်တလီၤဒံး လၢတၢ်သးခုကစီၣ်တၢ်ဖံးတၢ်မၤန့ၣ် တဲဝဲဒၣ်တမ့ၢ်ဒ်နမၤတၢ်သးခုကစီၣ်တၢ်မၤဘၣ်, အဝဲပမဲာ်ထံတလီၤဝဲတီၢ်လီၤထဲ တၢ်ပာ်ဒ့ၣ်ကီးမၤဒ် တနံၤညါအံၤ မ့ၢ်တၢ်တခါလၢပဘၣ်ပာ်သူၣ်ပာ်သးဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပကကွၢ် မ့ၢ်ပလဲၤတၢ်လၢကျဲအံၤဧါ, ပလဲၤတၢ်လၢကျဲလၢာ်န့ၣ် အဆိကတၢၢ် ပကသံကွၢ်လီၤက့ၤပသး ဒ်တနံၤညါအံၤလံာ်စီဆှံအဆၢသ့ၣ်တဖၣ်အံၤ လၢပကခံကွၢ်လီၤစိာ်ကွၢ်လီၤက့ၤပသး, ဒီးတဟါညါအံၤ ပမ့ၢ်ဟးထီၣ်ဝဲဒၣ်လၢတၢ်လီၢ်တတီၤအံၤ ပကဆိကမိၣ်လီၤက့ၤပသး မ့ၢ်မတၤဆှၢယၤ ဒီးမ့ၢ်ယပူၤကျဲဖျဲၣ်တဘိလဲၣ်ဒ်ယဆိကမိၣ်, ပဝဲသ့ၣ်ကိးဂၤဒဲး ပကမၤန့ၢ်တၢ်စံးဆၢန့ၣ်လီၤ. တၢ်ဂ့ၢ်တၢတခါ ပကကွၢ်ဆိကမိၣ်ဝဲဒၣ် ပကကွၢ်အဆိကတၢၢ်တခါ မ့ၢ်ပဘူၣ်ထီၣ်ဘါထီၣ်ယွၤဒ်လဲၣ်. ပဘူၣ်ထီၣ်ဘါထီၣ်ကစၢ်ယွၤဒ်လဲၣ်. တုၤပစံးဝဲဒၣ် ပဘူၣ်ပဘါယွၤလံန့ၣ် ပာ်ဝဲဒၣ်ဒီးတၢ်မနုၤလဲၣ်, တၢ်ထုကဖၣ်. တၢ်လၢတၢ်ဘါယွၤတဘျီန့ၣ် ကန္တာစိၤ, ကစၢ်ယွၤတဲဝဲဒၣ်ကိးဒီးယၤတက့ၢ် ယကစံးဆၢသု လၢတၢ်ဘူၣ်တၢ်ဘါပူၤဘၣ်. ပာ်ဃုာ်ဒီးတၢ်မနုၤလဲၣ်, တၢ်စံးထီၣ်ပတြၢၤနၤဧၢ, တၢ်လၢတနံၤညါအံၤတၢ်မၤနၢၤကွံာ် တၢ်အၢတၢ်သီအစိကမီၤသ့ၣ်တဖၣ်ဒီးမုၣ်ကီၤလံၢ်ပျံၤန့ၣ်မ့ၢ်ဒၣ် တၢ်စံးထီၣ်ပတြၢၤ လၢလဲၤပာ်လီၤလၢတၢ်တခါအံၤအပူၤလီၤ. Pray, worship ဒီးတကးဒံးဘၣ် တၢ်ဟံးန့ၢ်ဒီးကစၢ်အကလုၢ်ကထါ အိၣ်လၢတၢ်ဘူၣ်တၢ်ဘါတခါအံၤအပူၤလီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါတတီၤစံးဝဲဒၣ် ယွၤသးဘၣ်အၢပတၢ်လုၢ်န့ၣ်လီၤ. တၢ်လၢတၢ်လုၢ်န့ၣ် ကလီၤကီ sacrifices တၢ်လုၢ်, လၢတၢ်လုၢ်အပူၤန့ၣ် မုၢ်ကပာ်ထီၣ်ဒီးတၢ်မနုၤလဲၣ်, တၢ်စံးထီၣ်ပတြၢၤ, တၢ်ထုကဖၣ်, ပာ်ဃုာ်ဒီးတၢ်ဟံးန့ၢ်ကစၢ်ကလုၢ်ကထါ, ဒီးပမၤပသ့တၢ်ကိးမံၤဒဲးဘၣ်မနုၤကစၢ်တဲဒၣ် သးသးဘၣ်အၢသုတၢ်လုၢ်လဲၣ်န့ၣ် ပကွၢ်လၢလံာ်စီဆှံ ယၡါယၤ အဆၢဒိၣ် 1 အဆၢဖိ 11 တုၤလၢ 14 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤသးဘၣ်အၢဝဲဒၣ် တၢ်လုၢ်မနုၤသ့ၣ်တဖၣ် လၢတနံၤညါအံၤပှၤဘူၣ်ထီၣ်ဘါထီၣ်အီၤလဲၣ်, မ့ၢ်တၢ်ဖျါအသးဒ်လဲၣ်န့ၣ် ပမ့ၢ်ထံၣ်, ဒီးပကဖးသကိး ကစၢ်အကလုၢ်ကထါတတီၤအံၤ လၢပဝဲသ့ၣ်တဖၣ်အဆိကတၢၢ် ပစံးက့ၤပသး လၢမ့ၢ်ပအိၣ်ဝဲဒၣ်လၢတၢ်ဘၣ်သးဘဲလဲၣ်တခါလဲၣ်န့ၣ်တက့ၢ်. ယၡါယၤအဆၢဒိၣ် 1 အဆၢဖိ 11 တုၤလၢ 14 ကဲပမ့ၢ်ထံၣ်ပဖးသကိးတဲလဲၣ်, သုလုၢ်ယၤလၢတၢ်အါအါကလဲာ်န့ၣ် မ့ၢ်အဘၣ်မနုၤလဲၣ်. ယွၤစံးဝဲဒၣ်, ယဘျဲးအီၣ်ဒီးသိဖါအတၢ်လုၢ်မ့ၣ်အူ, ဒီးဆၣ်ဖိကီၢ်ဖိအဘီၣ်အသိလီၤ. ဒီးတဘၣ်ဘၣ်ယသးလၢဂီၤဖံး, ဒီးသိဖိ, ဒီးမဲာ်တဲးလဲးဖါအသွံၣ်ဘၣ်. တုၤသုဟဲအိၣ်ဖျါလၢယမဲာ်ညါဒီး, မ့ၢ်မတၤဃ့တၢ်န့ၣ်တမံၤလၢသုစုပူၤ, ဒ်သိးသုကယီၢ်ယဂၢၢ်ပူၤတဖၣ်န့ၣ်လဲၣ်. တၢ်လၢကစၢ်ယွၤသးလီဝဲနီၢ်နီၢ်န့ၣ်, တၢ်လၢအဟဲထီၣ်လၢသး လၢအမ့ၢ်တၢ်ယူးယီၣ်ပာ်ကဲကစၢ်ယွၤန့ၣ်လီၤ. ဘၣ်ဆၣ်တနံၤအံၤ ပမ့ၢ်သးကဘါယွၤဘျီန့ၣ်ဘၣ်မနုၤလဲၣ်, ပဝဲပတၢ်န့ၣ် ပြဿနာန့ၣ်တၢ်မနုၤလဲၣ်န့ၣ်, ပကဘါယွၤန့ၣ်မ့ၢ်ပကဒီအီၣ်ကီတၢ်မနုၤလဲၣ်. အန့ၣ်ကတည်းက ပအိၣ်လၢကျဲအလဲၢ်ပူၤလံ. အဃိန့ၣ် မဲာ်ညါလၢာ်ဒိၣ်န့ၣ် အပၢ်န့ၣ် တဲဒၣ်ဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ်ကဘါယွၤန့ၣ် တဲဒၣ်ဟံၣ်ဖိဃီဖိကိးဖျၢၣ်ဒဲး, အါခီစံးတၢ်ဘါယွၤန့ၣ် ဘါယွၤဒိတၢ်ယံာ်နွံယါလီၤ. ပှၤလၢအဒိယံာ်နွံယါမ့ၢ်တန့ၢ်ဟဲဒဲယၤ, သုကဘါဘၣ်ယွၤကိးဟံၣ်ဒဲးလီၤ. ဖဲန့ၣ်တၢ်အိၣ်ဖှိၣ်ဖိလၢအမဲာ်ဆှး တဲဒၣ်သရၣ်ဧၢ ယံာ်နွံယါဒ်ပဘါယွၤတဘူၣ်ဘၣ်, ယမၢလီၤသုဘါယွၤလီၤ, ယတမၢသုဒိယံာ်နွံယါဘၣ်. ဆိတနံၤအံၤန့ၣ် ပဝဲသ့ၣ်တဖၣ် တၢ်ဂ့ၢ်တခါအံၤ ဟဲခီၣ်သး, အဃိလၢမဲာ်ညါန့ၣ် ပှၤမ့ၢ်ကလဲၤဘါယွၤလီၤန့ၣ် ယတၢ်လုၢ်တကတဲာ်ကတီၤသးဒံးဘၣ်, နကွၢ်အံၤဆ့က့ ဒီးတနီၤနီၤန့ၣ် မၤဝဲန့ၣ်ဘျီန့ၣ် မၤပသ့ဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ် မၤသိမးတမ့ၢ်သိယိယိဘၣ်နီၤ, သိလၢပှၤဘူၣ်ဃာ်သိဖါ သိလၢပှၤဖှူဝဲဒၣ်စီၤပၤသ့ၣ်တဖၣ်. အဃိကစၢ်တဲ တဘၣ်ဟဲယီၢ်ယဂၢၢ်, ဒီးတၢ်လၢအဖျါလၢအခိတဂ့ၤ. တနံၤညါအံၤပဝဲသ့ၣ်တဖၣ်လီၤ တနီၤနီၤလီၤ ဟဲဘါယွၤဝံၤက့ၤ တၢ်မနုၤမးတပာ်ဘၣ် အန့ၣ်အိၣ်ဒၣ် နဟဲယီၢ်ဒၣ်ယွၤအဂၢၢ်လၢ တၢ်ဖျါလၢအခိလီၤ. အဃိန့ၣ် မ့မ့ၢ်ဒ်န့ၣ် နတအိၣ်ကျဲအံၤဘၣ်, နအိၣ်ဒၣ်လၢကျဲဖးလဲၢ်ပူၤဒံးလီၤ. အအံၤလံာ်စီဆှံတဲဝဲဒၣ်လီၤတံၢ်လီၤဆဲး အဃိယဲလၢယဘၣ်ပာ်သူၣ်ပာ်သး အဃိန့ၣ် ပှၤတနီၤတဲနၢ်တဂၤ နဘါယွၤနအိၣ်နအိၣ်လၢအခိ နမၤလီၤစတဲာ်သး, ယတဲတမ့ၢ်ယအိၣ်လၢပှၤကညီအမဲာ်ညါဘၣ်, ယအိၣ်လၢကစၢ်ယွၤအမဲာ်ညါ အဃိမတၤမတၤမ့ၢ်ဘါယၤဒုးထီၣ်လီၤ. အဃိန့ၣ် တနံၤအံၤန့ၣ် ပဝဲသ့ၣ်တဖၣ်န့ၣ် ဘၣ်ပာ်သူၣ်ပာ်သး, ပတအိၣ်လၢပှၤကညီအမဲာ်ညါဒီး တၢ်လၢပမၤက့ၤန့ၣ် တမ့ၢ်တၢ်ဖျါလၢအခိဘၣ်. တဘျီဘျီန့ၣ် ပဝဲသ့ၣ်တဖၣ်တၢ်ဖျါလၢအခိန့ၣ် ဟံးန့ၢ်အလီၢ်လဲၢ်န့ၣ်ဒံး, တနံၤညါအံၤတၢ်မ့ၢ်သူၣ်မ့ၢ်သးအဃိ ကစၢ်တဲ ယသးဘၣ်အၢသုတၢ်လုၢ်န့ၣ်လီၤ. တကးဒံးဘၣ် စဲးတဲဝဲဒၣ်ဒ်လဲၣ် ဟဲစိာ်လၢ တၢ်မၤဘူၣ်ကလီကလီတဂ့ၤ, တဘၣ်ဟဲစိာ်လၢ ရှုံးလီၤ. ဖဲန့ၣ်တဲလဲၣ်, တၢ်ဆိၣ်ကဲၤတၢ်နၢမူန့ၣ် မ့ၢ်တၢ်သးဘၣ်အၢဒီးယၤလီၤ. လါထီၣ်သီအနံၣ် ဒီးမ့ၢ်မ့ၢ်န့ၣ် နံၣ်ထီၣ်သီလါထီၣ်သီ အဘၣ်ပသ့ၣ်ယွၤဘိၣ်ဘှံးမးတချ့လဲၣ်, တုၤလၢလံာ်ခၢၣ်သးဘျီ ပှၤဘါယွၤကဲထီၣ်တစဲးစဲးနီၤ. အဃိသတးန့ၣ် တဲဒၣ် လါထီၣ်သီအနံၣ်, ဒီးအိၣ်ဘှံးအနံၤ, ဒီးဂာ်ဖှိၣ်တၢ်န့ၣ်ဒ်သိးသိလီၤ. ကိးဖှိၣ်တၢ်န့ၣ် ဒ်န့ၣ်သိလီၤ. သုတၢ်အီၣ်ဘူၣ်, သုတၢ်အိၣ်ဖှိၣ်ဘူၣ်တၢ်ဘါတၢ်ဒၣ်လဲာ်, မ့ၢ်တၢ်အၢနၤသီလီၤ. တၢ်န့ၣ်တနံၤအံၤတၢ်မနုၤလဲၣ်, program, တၢ်ရဲၣ်တၢ်ကျဲၤ, special program, ဟါ, တနံၤညါအံၤတၢ်သ့ၣ်တဖၣ်န့ၣ် တၢ်မနုၤလဲၣ်, မ့ၢ်ဒၣ် performance အဃိန့ၣ် ပဝဲသ့ၣ်တဖၣ် တၢ်ဘူၣ်တၢ်ဘါယွၤပာ်သူၣ်ပာ်သး, အဃိသရၣ်တနီၤနီၤတဲဒၣ်ဒ်လဲၣ်, ပဝဲပတၢ်အိၣ်ဖှိၣ်န့ၣ် ပှၤတမှံၤမှံဟဲမး ပှၤဟဲဘါယွၤအါလီၤ. မ့မ့ၢ်ပိာ်မုၣ်န့ၣ် ပှၤဟဲဘါယွၤစှၤလီၤ. အခီပညီအဝဲသ့ၣ်ဟဲဘါပှၤတမှံၤ, ပဝဲဒၣ်တဖှဲး, အအံၤမ့ၢ်တၢ်တခါလၢလံာ်စီဆှံသိၣ်လိပှၤလီၤတံၢ်လီၤဆဲး, လံာ်စီဆှံဘၣ်လၢ by name နီၤ, သုတၢ်အိၣ်ဖှိၣ်ဘူၣ်တၢ်ဘါတၢ်ဒၣ်လဲာ်န့ၣ် တမ့ၢ်တဂၤဘၣ်, တၢ်အိၣ်ဖှိၣ်, တၢ်လၢတၢ်အိၣ်ဖှိၣ်န့ၣ် တသူဝဲခရံာ်တၢ်အိၣ်ဖှိၣ်ဘၣ်, သုတၢ်အိၣ်ဖှိၣ်အဃိန့ၣ် ထီဘိတဲလီၤ. တၢ်လၢတၢ်အိၣ်ဖှိၣ်န့ၣ် မတၤမးတၢ်အိၣ်ဖှိၣ်တမ့ၢ်ဘၣ်, တၢ်လၢတၢ်အိၣ်ဖှိၣ်န့ၣ် အိၣ်ဒၣ်ခရံာ်အတၢ်အိၣ်ဖှိၣ်တဖုလီၤ. မ့မ့ၢ်နတၢ်အိၣ်ဖှိၣ်, မ့မ့ၢ်သုတၢ်အိၣ်ဖှိၣ်, မ့မ့ၢ်ယတၢ်အိၣ်ဖှိၣ်, တနံၤညါအံၤတၢ်ဘါသလားအံၤမ့ၢ်ဒၣ်တၢ်မနုၤလဲၣ်, တၢ်အၢလၢကစၢ်ယွၤအမဲာ်ညါ ကဘၣ်မနုၤ ခရံာ်အတၢ်အိၣ်ဖှိၣ် ဒီးခရံာ်ဖိလၢဆီၣ်လီၤသးလၢကစၢ်ယွၤအမဲာ်ညါန့ၣ်လီၤ. ဆံလွံၢ် တဲဝဲဒၣ်ဒ်လဲၣ်, သုလါထီၣ်သီအနံၤ, ဒီးသုတၢ်သ့ၣ်ပာ်အဘူၣ်န့ၣ် ယသးဟ့အီၤလီၤ. ကဲထီၣ်တၢ်တံာ်တာ်လၢယလိၤလံ, ယဝံယယိာ်အီၤန့ၣ် ကစၢ်ယွၤတၢ်ဘှံးသးအံၤထံၣ်ပူၤဖံတဘျီလီၤ. အဂ့ၢ်ဒ်လဲၣ် ပဝဲမ့ၢ်ပတတဲဒီး ပတၢ်မ့ၢ်တၢ်လၢကစၢ်ယွၤသးလီန့ၣ် ပလဲၤတိၢ်လၢတၢ်မနုၤလဲၣ်, တနံၤညါအံၤ ဘၣ်ဃးဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. အဃိန့ၣ် လံာ်စီဆှံ သိၣ်လိပှၤလီၤတံၢ်လီၤဆဲး လၢတဟါညါအံၤမ့ၢ် ပဘါယွၤဒ်လဲၣ်. ပတထိၣ်လၢတၢ်အဂၤဘၣ်. ပထိၣ်တၢ်လၢပခရံာ်တၢ်အိၣ်ဖှိၣ်, ပထိၣ်တၢ်လၢတနံၤတနံၤပတဲပသုးဘူးပသးလၢကစၢ်ယွၤ မ့ၢ်နဟဲဘါယွၤနမံခ့, ယၤနၤယပာ်လီၤ. ပဟဲဘါယွၤပသးတစၢၢ်ဆၢဘၣ်. ပဟဲဘါယွၤ အိၣ်ဒၣ်တၢ်ဖျါလၢခိန့ၣ် တနံၤညါအံၤမ့ၢ်ဒၣ်တၢ်မနုၤလဲၣ်, နဟဲတဲာ်ထီၣ်တၢ်, တၢ်လၢကစၢ်ယွၤတၢ်ဘှံးသးအိၣ်, ပှၤတလးဟဲဘါယွၤအိၣ်ဒၣ် ဟဲတၢ်ဖျါလၢခိလီၤ. ကစၢ်ယွၤအသးလီၤဘှံးလၢနဘါအဃိ, အဃိန့ၣ် တနံၤညါအံၤ, အဃိန့ၣ် ပမ့ၢ်ကွၢ်ဝဲဒၣ်ဖဲ ကတိၤဒိ 15 အဆၢဖိ 29 ကစၢ်ယွၤန့ၣ်တမ့ၢ်ဘၣ်သးယ့ဘၣ်. ဖဲကတိၤဒိအဆၢဒိၣ် 15 အဆၢဖိ 29 န့ၣ်, တၢ်ဂ့ၢ်န့ၣ်ဖျါဝဲဒၣ်ရှဲရှဲလဲလဲမး လၢပဝဲလၢအိၣ်လၢကစၢ်ယွၤအမဲာ်ညါ, တၢ်လၢယွၤန့ၣ် တမ့ၢ်တၢ်ရဲၣ်တၢ်ကျဲၤဒီးတၢ်ဘူၣ်တၢ်ဘါဘၣ်. မ့မ့ၢ်တခီတၢ်လၢကစၢ်ယွၤန့ၣ် မ့ၢ်ဝဲဒၣ်ပှၤတဂၤလၢ အကွၢ်ဝဲနသူၣ်နသးအတၢ်မ့ၢ်တၢ်လီၤ. ကတိၤဒိ 15:29 တဲဒ်လဲၣ်, ယွၤအိၣ်ယံၤဒီးပှၤတတီတလိၤဘၣ်န့ၣ်လီၤ. မ့မ့ၢ်ပှၤတီပှၤလိၤအတၢ်ထုကဖၣ်န့ၣ် ကကနၣ်ဝဲလီၤ. ကစၢ်ယွၤတဘူၣ်ဒီးပှၤကိးဂၤဒဲးဘၣ်နီၤ. မ့မ့ၢ်ပှၤတတီတလိၤန့ၣ်ဘၣ်မနုၤလဲၣ်, အဝဲတဲဝဲဒၣ် အိၣ်ယံၤဝဲဒၣ်န့ၣ်လီၤ. ဘၣ်မနုၤလဲၣ် အဝဲဘါယွၤန့ၣ်မ့ၢ်တၢ်မနုၤလဲၣ်, program န့ၣ်လီၤ. အဃိန့ၣ် ဒ်သိးနမ့ၢ်လဲၤထီၣ်တၢ်အိၣ်ဖှိၣ်တဘျီ အစည်းအဝေးပြီးဆုံးကြောင်း ကြေညာအပ်ပါသည် ငါတဲဘၣ်စ့ ဒ်န့ၣ်စ့ၢ်လီၤ. တၢ်တမနုၤမး တလီၤဆီဘၣ်န့ၣ်လီၤ. အဃိန့ၣ် နကူၣ်တၢ်မ့ၢ်တလိၤ, လၢနသးကံၢ်ပူၤန့ၣ် နဘါထုကဖၣ်, နဘါယွၤ, နမၤလိကစၢ်အကလုၢ်ကထါ ကစၢ်ယွၤကမၤလီၤ. ယတကနၣ်ဘၣ်. အအံၤ ကတိၤဒိ 28 အဆၢဖိ 9, အဃိတနံၤညါအံၤန့ၣ် သးအတၢ်ဆိကမိၣ်မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးဖဲပအိၣ်လၢကစၢ်ယွၤအမဲာ်ညါလီၤ. အဃိန့ၣ်တနံၤညါအံၤ မ့ၢ်လံာ်စီဆှံကတိၤတၢ်ဒီးပှၤန့ၣ်လီၤ. ကတိၤဒိ 28 အဆၢဖိ 9 န့ၣ်တဲဝဲဒၣ်ဒ်လဲၣ်, ပှၤလၢအဃၣ်ကွံာ်အနၢ်, ဒ်သိးအသုတနၢ်ဟူဘၣ်တၢ်သိၣ်တၢ်သီတဂ့ၤန့ၣ်, အတၢ်ထုကဖၣ်ကကဲလၢတၢ်သးဘၣ်အၢလီၤ. တၢ်နတဲအီၤမးတကနၣ် အဝဲန့ၣ်မ့ၢ်ဘါထုကဖၣ်ဘၣ်မလဲၣ်. ကစၢ်ယွၤတကနၣ်တၢ်ဘၣ်. အဃိန့ၣ် တနံၤညါအံၤ ပထိၣ်ကွၢ်က့ၤပသး လၢပအိၣ်လၢတၢ်မနုၤအကျဲအဖီခိၣ်လဲၣ်. မ့မ့ၢ်ပအိၣ်ဒံးဒၣ်လီၤလၢ တၢ်ကျဲဖးလဲၢ်အဖီခိၣ်ဒီးတၢ်ဖျါလၢခိဒ်တနံၤညါအံၤ ကစၢ်အကလုၢ်ကထါပာ်ဖျါဝဲဒၣ်ဒုး တနံၤညါအံၤ ပဘၣ်ပာ်သူၣ်ပာ်သး လၢတၢ်အိၣ်လၢကစၢ်ယွၤအမဲာ်ညါ လၢကျဲအံၤလၢခရံာ်ဆှၢပှၤန့ၣ်လီၤ. တၢ်ဂ့ၢ်ခံခါတခါ, ကျဲအံၤ မ့ၢ်တၢ်ပီၢ်ယၢ်လီၤက့ၤသးန့ၣ်လီၤ. တၢ်လၢပှၤကညီဒ်ဘၣ်ပီၢ်ယၢ်လီၤတၢ်အသးထီဘိလီၤ, ယၤယၤမတၤတၢ် ကိးဂၤဒဲးပဘၣ်ပီၢ်ယၢ်လီၤပသးလီၤ. အဂ့ၢ်ဒ်လဲၣ်, ကတိၤဒိ 1, 24 တုၤလၢ 29 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ် ဘၣ်ဃးဒီးတၢ်ပီၢ်ယၢ်လီၤသးန့ၣ် ဒ်လဲၣ်ပကကွၢ်ဝဲဒၣ် ကတိၤဒိ 1 အဆၢဖိ 24 တုၤလၢ 29 န့ၣ်တဲလဲၣ်, မ့ၢ်ယကိး, ဒီးသုဂ့ၢ်လိာ်သုဝဲ, မ့ၢ်ယယူာ်ထီၣ်ယစု, ဒီးပှၤတဒိကနၣ်ဘၣ်ဝဲ, မ့မ့ၢ်သုပာ်ယတၢ်ဟ့ၣ်ကူၣ်လၢတၢ်ကလီကလီ, ဒီးကဘၣ်ဘၣ်သုသးလၢယတၢ်သိၣ်ဃီၣ်န့ၣ်သတးဒီး, ယဲဒၣ်ယကနံၤဘၣ်ဖးလဲသုတၢ်နးတၢ်ဖှီၣ်, တၢ်လၢနံၤဘၣ်ဖးလဲတခါန့ၣ် လီၤသးဆါကညး, တနံၤယိယိဘၣ်, နံၤဘၣ်ဖးလဲသယီၤ, ကၢ်ဒံး, ဒ်န့ၣ်စ့ၢ် အတပျီၢ်, စီၤဖံန့ၣ်တဲ ကစၢ်ယွၤတဲလဲၣ်, ယကနံၤဘၣ်ဖးလဲ သုတၢ်နးတၢ်ဖှီၣ်, စီၤသုနံၤဘၣ်ဖးလဲပူၤညီဧါ, အန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးတဲလဲၣ်, ယကနံၤဘၣ်ဖးလဲသုတၢ်နးတၢ်ဖှီၣ်တုၤ တၢ်မၤပျံၤသုဟဲ, ဒီးယကကတိၤဒိတၢ်လီၤ. တုၤတၢ်မၤပျံၤသုဟဲ ဒ်ကလံၤမုၢ်တွၤအသိး, ဒီးတၢ်မၤဟးဂီၤချုးန့ၢ်သု ဒ်ကလံၤသဝံအသိးန့ၣ်, တုၤတၢ်မၤနးမၤဖှီၣ်, ဒီးတၢ်ကိၢ်တၢ်ဂီၤဟဲဘၣ်သုဒီး, တုၤနုၤတစု ပှၤကကိးထီၣ်ယၤ, ဒီးယတစံးဆၢတၢ်ဘၣ်. ကဃုယၤသပှၢ်ပှၢ်, ဒီးတထံၣ်န့ၢ်ဘၣ်ယၤဘၣ်. အဂ့ၢ်ဒ်အံၤ, အဝဲသ့ၣ်သးဟ့တၢ်သ့ၣ်ညါ, ဒီးတဃုထၢဘၣ်တၢ်ပျံၤယွၤဘၣ်. လီၤပျံၤဖးဒိၣ်, ကစၢ်ယွၤတဲယကိးက့ၤသု, ယယူာ်ဃီၤယစု, ဘၣ်ဆၣ်သုတကနၣ်ယၤဘၣ်, သုတဟဲက့ၤလၢယအိၣ်ဘၣ်. အဃိမုၢ်တနံၤလၢသုဘၣ်တၢ်ကီတၢ်ခဲန့ၣ်ဒၣ်မလဲၣ်, ယဲစ့ၢ်ကီး ယတကနၣ်သု လၢသုတၢ်ကိးထီၣ်ဘၣ်န့ၣ်လီၤ. အဃိန့ၣ် ခံခါတခါ, ဧ့ၤဘြံၤ 3 အဆၢဖိ 7, 8 တခါဃီလီၤ. ဧ့ၤဘြံၤ 3 အဆၢဖိ 7 စ့ၢ်ကီး တၢ်ဂ့ၢ်တခါဃီအံၤလီၤ. သိၣ်လိဝဲသ့ၣ်တဖၣ် လၢကစၢ်ကလုၢ်ကထါန့ၣ် တဲဝဲဒၣ်ဒ်လဲၣ်. လံာ်ဧ့ၤဘြံၤအဆၢဒိၣ် 3 အဆၢဖိ 7 တုၤလၢ 8 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ထံၣ်တဲလဲၣ်, မၤသးဒ်န့ၣ်ဒီး, ဒ်သးစီဆှံစံးဝဲဒၣ်အသိး, မုၢ်မဆါတနံၤအံၤ သုမ့ၢ်နၢ်ဟူအကလုၢ်ဒီး, မၤကိၢ်ထီၣ်သုသး, ဒ်လၢတၢ်မၤတံာ်တာ်လၢတၢ်လ့ပစီအမုၢ်တနံၤ, လၢပှၢ်မုၢ်ကနၢဖဲသုပၢ်တဖၣ်လ့ပစီယၤ. အဃိန့ၣ် ဘၣ်လီၤထဲန့ၣ်, ထဲန့ၣ်စ့ၢ်ပဝဲသ့ၣ်တဖၣ်ပသ့ၣ်ညါလီၤ. မၤကိၢ်သုသးလၢ တၢ်ဟဲက့ၤလၢကစၢ်ယွၤအမဲာ်ညါလၢတဂ့ၤ. မ့မ့ၢ်တခီ, တနံၤညါအံၤဘၣ်ပီၢ်ယၢ်လီၤက့ၤပသးန့ၣ်လီၤ. ဒီးတကးဒံးဘၣ်, တဲဝဲဒၣ်န့ၣ်, ပဝဲသ့ၣ်တဖၣ်ပနၢ်ဟူကစၢ်အကလုၢ်ကထါ, ပသ့ၣ်ညါ, ဘၣ်ဆၣ်ပတအိၣ်မူထွဲစ့ၢ်ကီး တနံၤညါအံၤတမ့ၢ်နပူၤကျဲအံၤဘၣ်. သ့ၣ်ညါ, နၢ်ဟူ, ဘၣ်ဆၣ်ဘၣ်လဲၣ်, တပိာ်ထွဲဘၣ်. လံာ်ဧ့ၤဘြံၤ အဆၢဒိၣ် 10 အဆၢဖိ 26, လံာ်ဧ့ၤဘြံၤအဆၢဒိၣ် 10 အဆၢဖိ 26, ဖဲအံၤပကထံၣ်ဝဲဒၣ်, တဲဝဲဒၣ်ဒ်လဲၣ်. လံာ်ဧ့ၤဘြံၤ 10 အဆၢဖိ 26 ဒီး 31 န့ၣ် 26 ပာ်ဆိလၢ 26 တဲလၢ ဖဲဒၣ်ပသးပမ့ၢ်မၤတၢ်ဒဲးဘးလၢပတူၢ်လိာ် တၢ်သ့ၣ်ညါတၢ်မ့ၢ်တၢ်တီအလီၢ်ခံဒီး, တၢ်လုၢ်တၢ်ဒဲးဘးအဂီၢ်တအိၣ်လီၤတဲာ်ဘၣ်. သ့ၣ်ညါ, ဘၣ်ဆၣ်ဘၣ်ဖျဲး, ပှၤတနီၤနီၤန့ၣ် လဲၤတဲဟီသရၣ်ဒ် သ့ၣ်ညါတၢ်ခဲလၢာ်ခဲဆ့ သ့ၣ်ညါတၢ်အါန့ၢ်ဒံးနၤဒံးဘၣ်လဲၣ်. ဘၣ်ဆၣ်အတၢ်မူန့ၣ်ဘၣ်ဖျဲး တန့ၢ်ဘၣ်, တန့ၢ်ကိတန့ၢ်ဘၣ်. တဲတၢ်ဒ်န့ၣ်သတးသ့ၣ်တဖၣ်န့ၣ် နလုၢ်တၢ်ဒဲးဘးအတၢ်လုၢ်နာ်က့ဘၣ်မလဲၣ်. ကစၢ်ယွၤတတူၢ်လိာ်ဘၣ်. အဃိန့ၣ် ပဝဲသ့ၣ်တဖၣ် မ့ၢ်တၢ်တခါလၢပဘၣ်ပလီၢ်ပသးဒဲး. လံာ်ဧ့ၤဘြံၤအဆၢဒိၣ် 6 အဆၢဖိ 4 အဆၢဖိ 6 တဲလဲၣ်. လံာ်ဧ့ၤဘြံၤအဆၢဒိၣ် 6 အဆၢဖိ 4 တုၤလၢ 6 န့ၣ်တဲလဲၣ်. အဂ့ၢ်ဒ်အံၤ, ပှၤလၢအသးကပီၤထီၣ်တဘျီ, ဒီးလ့ၣ်ကွၢ်မူခိၣ်အတၢ်ဟ့ၣ်, ဒီးကဲထီၣ်ပှၤန့ၢ်ဘၣ်ဟုၣ်သးစီဆှံ, ဒီးလ့ၣ်ကွၢ်ယွၤအကလုၢ်ဂ့ၤ, ဒီးခဲကိာ်တဃၣ်အစိကမီၤတဖၣ်န့ၣ် မ့ၢ်လီၤတဲာ်ကွံာ်ဝဲဒီး, မ့ၢ်အပျၢ်ထီကဒီးယွၤအဖိခွါ လၢထူၣ်စုညါအလိၤ, လၢအစုဒၣ်ဝဲ, ဒီးမၤမဲာ်ဆှးအီၤလၢတၢ်အိၣ်ဖျါသတးဒီး, တၢ်ဘိးဃာ်ကဒါက့ၤအီၤဆူတၢ်ပီၢ်ယၢ်က့ၤအသးန့ၣ် တသ့ဘၣ်လီၤ. ယဲယဆိကမိၣ်လၢပှၤရိမ့ၤဖိပျၢ်ထီကစၢ်ခရံာ်ဟီ, ဘၣ်ဆၣ်တနံၤအံၤတၢ်မနုၤလဲၣ်. ပဝဲလၢအမ့ၢ်ပှၤလၢအသ့ၣ်ညါကစၢ်ခရံာ်မ့ၢ်တၢ်မ့ၢ်တၢ်တီအၢၣ်လီၤတူၢ်လိာ်ဝဲဒၣ် ကၠၢ်နၤ မ့ၢ်သမၢဝဲဒၣ်ခရံာ်တၢ်မ့ၢ်တၢ်, မ့ၢ်တနာ်ဝဲဒၣ်န့ၣ်တဲဒၣ်မနုၤလဲၣ်. နပျၢ်ထီကစၢ်ခရံာ်လၢမတၤအစုလဲၣ်, လၢနစုနၤဧၢ. အဃိန့ၣ် တနံၤညါအံၤ တၢ်ဒ်န့ၣ်စ့ၢ်သ့ၣ်တဖၣ်အဂီၢ်န့ၣ် တဲဒၣ် တၢ်ပီၢ်ယၢ်လီၤအသးနာ်က့ တန့ၢ်ဘၣ်. အအံၤမ့ၢ်ဝဲဒၣ် လံာ်စီဆှံသိၣ်လိပဝဲသ့ၣ်တဖၣ်န့ၣ်လီၤ. ကဲ, နပီၢ်ကျဲမနုၤဂ့ၤမနုၤဂ့ၤလီၤ. တနံၤန့ၣ် တၢ်စံၣ်ညီၣ်ကအိၣ်န့ၣ်လီၤန့ၣ် တၢ်ဂ့ၢ်သၢထံၣ်တထံၣ်လီၤ. တၢ်စံၣ်ညီၣ်ကအိၣ်ဝဲဒၣ်လၢ ကျဲလၢနပိာ်အီၤတဘိဂ့ၤတဘိဂ့ၤအဖီခိၣ်လီၤ. ပှၤစံၣ်ညီၣ်တၢ်န့ၣ်မ့ၢ်ကစၢ်ခရံာ်နၤဧၢ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကကွၢ်ဝဲဒၣ် တနံၤတၢ်စံၣ်ညီၣ်ကအိၣ်ဝဲဒၣ်လီၤ. မးသဲ 25 အဆၢဖိ 31, ပမ့ၢ်ထံၣ်ပဝဲသ့ၣ်တဖၣ် ပကဖးသကိး ဒ်ကစၢ်အကလုၢ်ကထါနဲၣ်ပှၤအသိးန့ၣ်တက့ၢ်. တဲဒၣ်ဒ်လဲၣ်. ဒီးတုၤ မးသဲ 25 အဆၢဖိ 31, ဒီးတုၤပှၤကညီဖိခွါအံၤ ကဟဲဒီးအလၤကပီၤ, ဒီးကလူးခဲလၢာ်အိၣ်ဒီးအီၤဒီး, ကဆ့ၣ်နီၤဝဲလၢအလီၢ်ပစိာ် အခုကညီၤအဖီခိၣ်. ကဲ, မုၢ်တနံၤဒ်နပီၢ်ကျဲမနုၤဂ့ၤမနုၤဂ့ၤအဖီခိၣ်ဒီး, ပှၤကစံၣ်ညီၣ်နၤမ့ၢ်ဝဲဒၣ်ခရံာ် လၢအဆ့ၣ်နီၤလၢ လီၢ်ပစိာ်အဖီခိၣ်န့ၣ်လီၤ. အဃိတနံၤညါအံၤဒ်နဖှံတၢ်အသိး နကကူးဘၣ်လီၤ. ဖးဖဲ 34 န့ၣ်တဲလဲၣ်. တုၤန့ၣ်တစု, စီၤပၤစံးဘၣ်ပှၤအိၣ်လၢစံးထွဲတဖၣ်, ပှၤလၢအဘၣ်ဆိၣ်ဂ့ၤလၢယပၢ်, သုဝဲသ့ၣ်ဧၢ, ဟဲန့ၢ်ဘၣ်သးဘီဧိၤမုၢ်ဧိၤ လၢအကတီၤပာ်န့ၢ်သုအီၤ လၢခီၣ်ထံးကဲထီၣ်လံၤလံၤန့ၣ်တက့ၢ်. တၢ်လၢပဝဲသ့ၣ်တဖၣ်အပဂီၢ်, ကစၢ်ယွၤကတဲာ်ကတီၤဃာ်တၢ်န့ၢ်သါန့ၣ်လၢဟီၣ်ခိၣ်ကဲထီၣ်လံၤလံၤန့ၣ်လီၤ. အခီပညီန့ၣ် ပဝဲသ့ၣ်တဖၣ် ပှၤလၢအိၣ်မူထွဲ ကစၢ်အကလုၢ်ကထါဒီးတသူၣ်လီၤအဟံၣ်လၢ မဲာ်ခိၣ် လၢတၢ်ဂၢၢ်တၢ်ကျၢၤလၢဟီၣ်ခိၣ်ဘၣ်ဒီး, တနံၤညါအံၤပကထံၣ်ဘၣ်လၢအဝဲသ့ၣ်အိၣ်ဘၣ်လၢတၢ်မနုၤလဲၣ်, ပၢ်စံးထွဲ လၢအမ့ၢ်ဒၣ်သိဖိန့ၣ်လီၤ. အဃိန့ၣ် တၢ်တခါအံၤမ့ၢ်တၢ်လၢအရ့ဒိၣ်ဒိၣ်မးလၢတနံၤညါအံၤပဝဲပှၤစူၢ်က့ၤနာ်က့ၤတၢ်လီၤ. ကစၢ်အကလုၢ်ကထါလၢပနၢ်ဟူအီၤ မ့ၢ်နသူၣ်လီၤအီၤလီၤလၢတနံၤညါအံၤဟီၣ်ခိၣ် ဒ်သိးကဂၢၢ်ကကျၢၤ လၢနတၢ်သးမုာ်ဧါ. မ့တမ့ၢ်နသူၣ်လီၤအီၤလၢယွၤအကလုၢ်ကထါအဖီခိၣ်, ဒီးဒ်တနံၤညါအံၤပှၤလိၣ်တၢ်မၤစၢၤမ့ၢ်ဂ့ၤ, တၢ်လၢပမၤလၢကစၢ်ယွၤမၤလိာ်ပှၤပမၤ မ့မ့ၢ်န့ၣ်ဒ်တၢ်မနုၤလဲၣ်, ပကက့ၤအိၣ်ဘၣ်ဒီးတၢ်လီၢ်လၢကစၢ်ကတဲာ်ကတီၤန့ၣ်လီၤ. တကးဒံးဘၣ်ပကွၢ်ကဒီးဖဲမးသဲ 41 လီၤ, မးသဲ 25 အဆၢ 41 န့ၣ်တဲဒ်လဲၣ်. မးသဲ 25 41 တဲလဲၣ်, တုၤန့ၣ်တစု ကစံးဘၣ်ပှၤအိၣ်လၢဆံးစ့ၣ်တဖၣ်န့ၣ်, ပှၤလၢအဘၣ်ဆိၣ်အၢသ့ၣ်ဧၢ, ဟးဖးဒီးယၤဆူမ့ၣ်အူအထူအယိာ်အပူၤ လၢအကတဲာ်ကတီၤပာ်န့ၢ် မုၣ်ကီၤလံၢ်ဒီးအကလူးတဖၣ်အဂီၢ်တက့ၢ်. ဆီဖဲန့ၣ် ပနၢ်ပၢၢ်ဝဲဒၣ်တၢ်လၢလရာ်န့ၣ်မ့ၢ်ဒၣ်မတၤအတၢ်လဲၣ်, မုၣ်ကီၤလံၢ်ဒီးအကလူးသ့ၣ်တဖၣ်အတၢ်လီၤ. တမ့ၢ်ပှၤခရံာ်ဖိအတၢ်ဘၣ်ဆၣ် တနံၤအံၤပှၤလၢအနၢ်ဟူကစၢ်အကလုၢ်ကထါ, ဒီးတမူထွဲဒီးတသူၣ်လီၤဝဲဒၣ်အသးလၢကစၢ်အကလုၢ်ကထါသ့ၣ်တဖၣ်အဂီၢ်န့ၣ်, အဝဲသ့ၣ်ကန့ၢ်သါဃုာ်တၢ်ဒီးတၢ်စံၣ်ညီၣ်လၢအမ့ၢ်ဒၣ် မုၣ်ကီၤလံၢ်အဖိအလံၤသ့ၣ်တဖၣ်န့ၣ်လီၤ. အဃိပကွၢ်ဝဲဒၣ်ဖဲ 46 အံၤတဲဒၣ်ဒ်လဲၣ် ပှၤတဖၣ်အံၤ ကလဲၤနုာ်ဆူတၢ်ဒဲးဘးအထူအယိာ်အပူၤလီၤ. မ့မ့ၢ်ပှၤအတီအလိၤတဖၣ်န့ၣ် ဆူတၢ်မူအထူအယိာ်အပူၤလီၤ. စီၤကျဲခံဘိအံၤလီၤ. အိၣ်ဒၣ်ကျဲခံဘိအံၤလီၤ. စီၤကျဲတဘိန့ၣ်ကလဲၤဒၣ်ဆူလဲၣ်, လၢတၢ်ဒဲးဘးအထူအယိာ် လၢမုၢ်ကပတဲကျဲအလဲၢ်, လၢပှၤလဲၤဝဲဒၣ်အါ, ဒီးတၢ်ဘှံးပသး, ဒီးသရၣ်သ့ၣ်တဖၣ်အါ, ဘၣ်ဆၣ်မ့မ့ၢ်ကျဲလၢအိၣ်ဒၣ်အံၣ်အံၣ်ဖိ, ဒီးပှၤဆှၢတၢ်အိၣ်ဒၣ်တဂၤလီၤ. ဒီးပှၤလဲၤအီၤစှၤန့ၣ်ကဒဲမလဲၣ်, ကန့ၢ်သါဝဲဒၣ် တၢ်မူအထူအယိာ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တၢ်စံၣ်ညီၣ် နအိၣ်ကျဲဖဲလဲၣ်တဘိတဘိဒံးဘၣ်မလဲၣ်, တၢ်စံၣ်ညီၣ်ကဝဲဒၣ်လီၤ. ဒီးဖဲန့ၣ် တၢ်စံးဆၢကအိၣ်ဒၣ်ခံခါလီၤ. အိၣ်ဝဲဒၣ် ကျဲအံၤမ့ၢ်တၢ်မူထူယိာ်, ကျဲအလဲၢ်လၢနလဲၤအီၤမုာ်ဒီးပှၤအဂၤလဲၢ်ဒ်မ့ၢ်ဒၣ် တၢ်စံၣ်ညီၣ်အထူယိာ်န့ၣ်လီၤ. အဃိန့ၣ် ပာ်သူၣ်ပာ်သး တနံၤညါအံၤနဆၢထၢၣ်လၢကျဲဖဲလဲၣ်အဖီခိၣ်လဲၣ်. မးသဲ 16, မးသဲ 16 အဆၢဖိ 27, 28, မးသဲ 16 အဆၢဖိ 27 ဒီး 28 န့ၣ်တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ပှၤကညီဖိခွါအံၤ ကဟဲဒီးအပၢ်လၤကပီၤ, အိၣ်ဒီးအကလူးတဖၣ်လီၤ. တုၤနုၤတစု ကဟ့ၣ်လီၤတၢ်လၢပှၤကညီစုာ်စုာ် ဒ်အမၤတၢ်အသိးန့ၣ်လီၤ. တၢ်တခါအံၤဒုး မ့ၢ်တၢ်တခါလၢပဘၣ်ပာ်သူၣ်ပာ်သးလီၤ. နမၤတၢ်အသိး ကဘၣ်တၢ်စံၣ်ညီၣ်နၤန့ၣ်လီၤ. ဒီး 28 န့ၣ်တဲလဲၣ်, ယစံးဘၣ်တဲဘၣ်သုတီတီအံၤ, ပှၤဆၢထၢၣ်ဖဲအံၤတနီၤနီၤ လၢအတချုးထံၣ်ဒံးဘၣ်ပှၤကညီဖိခွါအံၤ ဟဲလၢအဘီအမုၢ်ပူၤန့ၣ်ဒီး, တလ့ၣ်ကွၢ်ဘၣ်တၢ်သံဘၣ်လီၤ. တၢ်တခါအံၤအဲၣ်ဒိးတဲဒၣ်မလဲၣ်န့ၣ်တဲဒၣ် ပှၤလၢအနၢ်ဟူကစၢ်အကလုၢ်ကထါ, ဒီးအၢၣ်လီၤတူၢ်လိာ်ဝဲဒၣ်ကစၢ်ခရံာ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်တၢ်သံ မၤနၢၤအီၤတသ့ဘၣ်. အခီပညီ အဝဲသ့ၣ်နၢ်ပၢၢ်ဝဲကကနးနးလံ အဝဲသ့ၣ်တၢ်ပူၤန့ၣ်သံဘူၣ်လံ. ဘၣ်မနုၤလဲၣ် တၢ်သံဝးဘးခီန့ၣ် ကစၢ်လၢအမၤနၢၤတၢ်မူအံၤန့ၣ် အိၣ်ဝဲဒၣ်လီၤန့ၣ် အဝဲသ့ၣ်ကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ် ကစၢ်ခရံာ်မၤလိာ်ဝဲဒၣ်တၢ်ကတိၤဖိတခါတဲဒၣ်မလဲၣ်, တၢ်ကတိၤဖိဒုးအိၣ်ဒၣ်ခံဖျၢၣ်လီၤ. ဒီးယဃုလၢပယီၤကျိာ်တဘၣ်ဘၣ်. တၢ်လၢဆိးသီန့ၣ် ပယီၤကျိာ်အိၣ်ဧါ. ဆိးသီန့ၣ် တအိၣ်ဘၣ်. အိၣ်ဒၣ် ပှၤကိးညၣ်လိဘၣ်ဒ်န့ၣ်လီၤ. ဘၣ်ဆၣ် မ့မ့ၢ်ပှၤကညီကျိာ်ဒ်တဲဒၣ်လဲၣ် ဆိးသီ. အဃိမၤကူး အဆၢဒိၣ် 13 အဆၢဖိ 32 တုၤ 37, မၤကူးအဆၢဒိၣ် 13 အဆၢဖိ 32 တုၤလၢ 37 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ကွၢ်ဝဲဒၣ်ဖဲန့ၣ် ပကထံၣ်ဘၣ်ဒၣ်ကစၢ်ခရံာ် အတၢ်ကတိၤဖိတခါလၢပဝဲသ့ၣ်တဖၣ် တၢ်သ့ၣ်တဖၣ်အံၤခဲလၢာ်ဒ်ပဘၣ်အိၣ်ခိးဆိးသီဝဲဒၣ်န့ၣ်လီၤ. ကဲ 32 တုၤလၢ 37 န့ၣ် ပမ့ၢ်ထံၣ် နကဖးသကိးတဲလဲၣ်. ဘၣ်ဆၣ်ဒီးတၢ်လၢမုၢ်တနံၤန့ၣ် နၣ်ရံၣ်အဝဲန့ၣ် ပှၤတသ့ၣ်ညါဘၣ်နီတဂၤဘၣ်. ကလူးတဖၣ်အိၣ်လၢမူခိၣ်မ့ၢ်ဂ့ၤ, ဖိခွါတဂၤအံၤမ့ၢ်ဂ့ၤ, တသ့ၣ်ညါဘၣ်. သ့ၣ်ညါထဲပၢ်တဂၤဧိၤလီၤ. ပလီၢ်သုသးတက့ၢ်. ဆိးသီဒီးဘါထုကဖၣ်တၢ်တက့ၢ်. အဂ့ၢ်ဒ်အံၤ, အမုၢ်အလါကဘၣ်ဝဲခဲလၢာ်ခဲလၢာ်န့ၣ် သုတသ့ၣ်ညါဘၣ်လီၤ. တၢ်မၤအသး ဒ်ပှၤတဂၤပာ်လီၤတဲာ်အဟံၣ်, ဒီးလဲၤဆူတခီထံတခီကီၢ်, ဒီးဟ့ၣ်အကုၢ်ပှၤလၢအစိကမီၤ, ဒီးတဂၤအတၢ်မၤလၢအဂီၢ်, တဂၤအတၢ်မၤလၢအဂီၢ်. ဖဲန့ၣ်သုပာ်သူၣ်ပာ်သးတခါ, တဂၤအတၢ်မၤလၢအဂီၢ်. စီၤတၢ်လၢ်တဒ်သိးဘု, ဘၣ်ဆၣ် direction တဂၤဃီလီၤ. အဃိန့ၣ် တနံၤအံၤ ပှၤတနီၤကစၢ်ယွၤကဟ့ၣ်အီၤတၢ်လၢ်ဂၤမျိုးဂၤမျိုးလီၤ. တၢ်လၢ်လၢဒ်သိးစ့ၢ်အကၠီဒိၣ်, ဒ်သိးလၢဒ်သိးတသ့ဘၣ်. ဘၣ်ဆၣ်သ့ၣ်ညါတခါလၢတၢ်မနုၤအဂီၢ်လီၤလဲၣ်, လၢအဝဲအဂီၢ်လီၤ. မ့မ့ၢ်ဒ်န့ၣ် တနံၤအံၤတၢ်လီၤဖးတူာ်ဘၣ်ကွၢ် တနံၤအံၤပမ့ၢ်သ့ၣ်ညါဒီး ပမၤတၢ်ခဲလၢာ်လၢကစၢ်ယွၤအဂီၢ်လီၤန့ၣ် တၢ်လီၤမုၢ်လီၤဖးတအိၣ်ဘၣ်. အဃိန့ၣ် တနံၤအံၤ ဖဲကစၢ်အကလုၢ်ကထါတဲဝဲဒၣ်ဖဲဒၣ်မနုၤလဲၣ်, တဂၤလၢအတၢ်မၤအဂီၢ်, ဒီးမၤလိာ်ပှၤပၢၤကျဲးစၢးတဂၤဒ်သိးအကဆိးသီလီၤ. တနံၤညါအံၤ ပာ်သူၣ်ပာ်သး, ပဝဲသ့ၣ်တဖၣ်န့ၣ် အဃိသရၣ်သးလ့ၣ်ဖ့ၣ်သွ့ၣ် တဲဝဲဒၣ်ဒ်အံၤ, တၢ်လၢပှၤခရံာ်ဖိန့ၣ် ဒီးပှၤတစူၢ်က့ၤတနာ်က့ၤတၢ်န့ၣ် အဝဲသ့ၣ်တဖၣ်သံန့ၣ်က့ၤဒ်သိးသိးလီၤ. ဘၣ်ဆၣ်န့ၣ် ဖဲအက့ၤတုၤလၢကျဲးစၢးခံခါ, ကျဲးစၢးခံခါန့ၣ် ဖဲန့ၣ်န့ၣ် သုကကိးဝဲဒၣ် မတၤကဆှၢသုလဲၣ်. ကစၢ်န့ၣ်တဂၤမံနီၤ, ကစၢ်န့ၣ်တဂၤန့ၣ် ဆၢထၢၣ်ခိးတၢ်လၢကျဲးစၢး လၢအဝဲဒၣ်မူဝဲဒၣ်. အဃိန့ၣ် သုကဃ့တၢ်မၤစၢၤလၢမတၤလဲၣ်. ဖဲန့ၣ်ပှၤအါဂၤတဲဒၣ် ပကကိးဒၣ်ကစၢ်လၢ အအိၣ်လၢကျဲဒီးဆၢထၢၣ်ခိးတၢ်လီၤ. ဒီးအဝဲတဲဒၣ်တဲသုတၢ်ဘၣ်, ကစၢ်အဂၤလၢတသံတအိၣ်နီတဂၤဘၣ်. တၢ်လၢကစၢ်လၢအသံန့ၣ် ဆှၢနၤကျဲတၢ်မူထူယိာ်တသ့ဘၣ်. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ပသးပ့ၤနီၣ်ဝဲဒၣ် ကစၢ်လၢအမူတဂၤလၢကဆှၢပှၤကျဲန့ၣ်လီၤ. အဃိန့ၣ် တနံၤညါအံၤတဲမလဲၣ်, ပာ်သူၣ်ပာ်သးလၢကျဲးစၢး ခ့ဖိလၢကျဲးစၢး အဆၢကတီၢ်အံၤန့ၣ် ပာ်သူၣ်ပာ်သးဒီးဆိးသီဒီး ဘျီတဲလဲၣ်, မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, ဟံၣ်ကစၢ် ခဲက့ၤဖဲလဲၣ်ဖဲလဲၣ် လၢမုၢ်ဟါဧါ, လၢဖးဖီမုၢ်ဧါ, လဲၤပာ်လၢဖးဖီမုၢ်တခါ နးတစဲးကွၢ် မ့မ့ၢ်လၢမုၢ်ဟါဒီးမုၢ်ဂီၤဒုကိညၣ်ဝဲ လဲၤပာ်လၢဖးဖီမုၢ်တခါ အဃိသတးန့ၣ် အခဲအံၤပဘၣ်ပာ်သူၣ်ပာ်သးအီၤလၢဖးဖီမုၢ်တခါ, တၢ်ဘျၣ်န့ၣ်မ့ၢ်တၢ်ဂ့ၢ်ဒၣ်ဟဲလၢဒ်လဲၣ်ဆံးလဲၣ်, ဟဲလၢပှၤကညီမံသးသီၣ်ဆံးလီၤ. အဃိန့ၣ် ကစၢ်ခရံာ်စ့ၢ်ကီးတဲလဲၣ်, လၢဖးဖီမုၢ်ဧါ, လၢစီၤပၤအိးထီၣ် အဖဲန့ၣ်ခါန့ၣ် ဂီၤခီပၤလံနီၤ, ဒီးလၢမုၢ်ဆ့ၣ်ဝါန့ၣ် သုတသ့ၣ်ညါဘၣ်လီၤ. မ့တမ့ၢ်ဘၣ်ဒီး ကဟဲက့ၤဘၣ်ဖုးသတူၢ်ကလာ် ဒီးထံၣ်န့ၢ်သုမံသပ့ၤလီၤ. အတၢ်အိၣ်ဒီးအမျိုးမျိုးဒီး ခဲက့ၤဒီးသတူၢ်ကလာ်လီၤ တမ့ၢ်အီၤဒီးလၢ မုၢ်ဆါခီ တမ့ၢ်မနၤခီ တမ့ၢ်ဖးဖီမုၢ်ဘၣ်လဲၣ်, ဘှၢကနၣ် ဟဲက့ၤဝဲဒၣ် သတူၢ်ကလာ်န့ၣ်လီၤ. ဒ်လဲၣ်, ဒီးတၢ်တခါအံၤဒ်ယဲအံၤနၢ်ပၢၢ်လီၤ ကမ့ၢ်ဒီး rapture စ့ၢ်, အိၣ်ဘှၢကနၣ် စီၤနၤဒ်န့ၣ်စ့ၢ်, အခဲအံၤစံၣ်တဲၤစံး အဃိအန့ၣ်ကွၢ်ဒီး သးဆိကမိၣ်ကွၢ် သးဆိကမိၣ်ကွၢ် အခဲအံၤ Bible study ယအိၣ်တ့ၢ်လီၤ, ယအိၣ်တ့ၢ်လီၤ ယအီၣ်ဆံကညီဒီး Bobby ယစးဟါမး သုတဲသရၣ်လဲၤဖျိး, အခဲအံၤပမၤလိမၤလိ ကစၢ်ကလုၢ်ကထါအိၣ် ဘၣ် rapture တီၢ် စီၤတပှၤခဲလၢာ်ခဲဆ့, အဃိန့ၣ် စံးဘှီအံၤသမါသ့ၣ်ညါဝဲ, စံးဘှီအံၤသမါန့ၣ် မဲာ်ညါပှၤမီကဘီယူၤန့ၣ် အဝဲဒၣ်ပၢနၢ် pilot တဂၤလီၤ. ဘၣ်ဆၣ်အခဲပှၤမ့ၢ်မီကဘီယူၤန့ၣ် အဝဲသ့ၣ်ပၢနုာ် pilot ခံဂၤ, တဲဒၣ်ခရံာ်ဖိမ့ၢ်ပာ်တဂၤ အဝဲသ့ၣ်ပၢနုာ်လၢတမ့ၢ်ခရံာ်ဖိတဂၤ, တၢ်ခရံာ်ဖိန့ၣ် တၢ်မနုၤအိၣ်လဲၣ် ဆံးစၢ်ပစ့အိၣ်ဘၣ်, ကမတီၢ်စၢ်တၢ်တဂၤ မီမီကဘီယူၤမ့ၢ်ပာ်ဆံးစၢ်က့သးကဘီယူၤမတၤကဘီလဲၣ်, စီၤပၤလၢတစူၢ်က့ၤတနာ်က့ၤကပူၤဘီ, အဃိတယဲဝဲတပာ်သူၣ်ပာ်သးဒီး စံးဘှီအံၤသမါပာ်သူၣ်ပာ်သးဝဲဒၣ်, တချုးလၢပှၤကညီ ပှၤခရံာ်ဖိသးဝံၣ် Christmas တဂၤ နကလဲၤကွၢ်စးကွၢ် စံးဘှီအံၤသမါအ Christmas သီၣ်ဖးအံၤ, အဃိတနံၤညါအံၤန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးဝဲဒၣ်တၢ်မနုၤလဲၣ်, အခဲအံၤန့ၣ် ပာ်သူၣ်ပာ်သးအိၣ် ပဟါမၢ်ဘှါကနၣ်န့ၣ်, တၢ်တခါအံၤန့ၣ် သ့ကဲထီၣ်သးသ့, အဃိန့ၣ် တနံၤညါအံၤမ့ၢ်တၢ်တခါ, ဒီးယဲနာ်က့လီၤသးဝံၣ်တခါ အခဲအံၤယမၤလိမၤလိကစၢ်ကလုၢ်ကထါဒီး သုမ့ၢ်ဟါမၢ်ခဲလၢာ် ယမ့ၢ်အိၣ်တ့ၢ်တဂၤန့ၣ် သ့ၣ်ညါနအိၣ်တ့ၢ်လံ, သ့ၣ်ညါလၢနအိၣ်တ့ၢ်လံ, အန့ၣ်လီၤမတၤမၤစၢၤနၤတသ့လၢၤဘၣ်. အဃိန့ၣ်တနံၤညါအံၤ ဘၣ်ပာ်သူၣ်ပာ်သး ဘၣ်ဆၣ်တဲဒၣ်ဘၣ်ထွဲဒၣ်မဲာ် ယရူၤၡလ့ၣ် အတၢ်လုၢ်ဟံၣ်မ့ၢ်ဝံၤလံ အန့ၣ်ဒ်တၢ်မ့ၢ် rapture ဒ်ဝံၤလံ အခဲဒ်တနၢ်ဟူတၢ်လုၢ်ဟံၣ်ဝံၤဒံးဘၣ်နီၤ. စရီ အခဲဒ် ယဆိကမိၣ် ပဝဲသ့ၣ်တဖၣ် တၢ်မနုၤလဲၣ် တတူၢ်ကလာ် တတူၢ်ကလာ် ဒီးထံၣ်န့ၢ်က့ၤသုမံသပ့ၤလီၤ. ဒီးကစၢ်ဟဲဒီးဟဲထံၣ်ဒၣ်လၢပမံသပ့ၤဒီး မ့ၢ်ထံၣ်လၢပမၤလိလံာ်စီဆှံဖိ တၢ်ဖိဒီးဟိၣ်မီၢ်န့ၣ် နာ်က့အဝဲကကွၢ်ဒၣ်လၢပှၤတဖု အလ့ၣ်ခဲလၢာ်ခဲလၢာ်လီၤ. တၢ်လၢယစံးဘၣ်သု တဲဝဲဒၣ်ဒ်လဲၣ်, ယစံးဘၣ်ပှၤခဲလၢာ်လီၤ. တဲဝဲဒၣ်မနုၤလဲၣ်, ဆိးသီတက့ၢ်. ယစံးဘၣ်ပှၤခဲလၢာ်လီၤ. အဃိန့ၣ် မဲာ်ညါန့ၣ် အဝဲသ့ၣ်စံးပှၤအံၣ်စရ့လးမး, ဘၣ်ဆၣ်ယစံးဘၣ်ပှၤခဲလၢာ်စံးမတၤလဲၣ်, စံးပဝဲသ့ၣ်တဖၣ်လၢ ပကဘၣ်ဆိးသီန့ၣ်လီၤ. အဃိန့ၣ် တနံၤညါအံၤပအိၣ် သပ့ၤသူၣ်သပ့ၤသး, ပအိၣ်မံဆူၣ်မံခ့ သ့ၣ်အီၣ်ဒၣ်ဘၣ်တဖျၢၣ်, ခဲကမတီၢ်တစးကဘၣ်လၢပကိးထီၣ်ဆၢကတီၢ်ပမံသပ့ၤ, ကစၢ်ခရံာ်ခဲက့ၤခဲဒီး ပကအိၣ်တ့ၢ်. အဃိန့ၣ် ပာ်သူၣ်ပာ်သးက့ၤ ပဝဲသ့ၣ်တဖၣ် ပအးလီၤဒ်ပအးလီၤပသးလၢကစၢ်စုလဲၤကိာ်လီၤ. ဘၣ်ဆၣ်ပဝဲသ့ၣ်တဖၣ်ပအိၣ်လၢကျဲလဲၤဒ်ကစၢ်ယွၤဆၢနၤတသ့ဘၣ်. ယအဲၣ်ဒိးတဲတၢ်ဂ့ၢ်တခါအံၤန့ၣ်လီၤ. ပအးလီၤဒ်ပအးလီၤပသးလၢကစၢ်စု နံၣ်အသီကစၢ်ယွၤဆှၢပှၤ နာ်က့နအိၣ်လၢကျဲဖးလဲၢ်ပူၤ ကစၢ်ယွၤတဆှၢနၤဘၣ်. နဘၣ်အိၣ်လၢကျဲအံၤအပူၤန့ၣ်လီၤ. အဃိန့ၣ် ယိၤဟၣ်အခိၣ် 3 အဆၢဖိ 16 ဒ်ပရူၢ်ဘၣ်ပတဲလဲၣ် ယွၤအဲၣ်ဟီၣ်ခိၣ်ဖိ အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, ကဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသံတၢ်အဂီၢ်တဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်လီၤ. အဃိန့ၣ် တနံၤအံၤတၢ်ဒဲးဘး အဘူးအလဲဒ်စီၤပီလူးဒိလီၤလၢတၢ်မနုၤလဲၣ်, တုၤနမၤကမၣ်တၢ် နဘၣ်က့ၤခိးတၢ်တခါအံၤအဒၣ်လီၤ. အဃိန့ၣ် အဝဲဒိလီၤလၢတၢ်သံ, အခီပညီန့ၣ် တတုၤလၢပတဲဒၣ်နမၤကမၣ်ဘၣ်ဝဲဒၣ် တၢ်တခါန့ၣ်နဘၣ်က့ၤတူၢ်လီၤ. ဘၣ်ဆၣ်တနံၤအံၤန့ၣ် ပာ်သူၣ်ပာ်သး လၢနီၢ်ခိဒီးမၤတၢ်တူၢ်ဘၣ်မ့ၢ်န့ၣ် လၢသးသမူကျဲစ့ၢ်ကီးန့ၣ် ပဝဲသ့ၣ်တဖၣ် ပထူၣ်ဖျဲးတသ့ဘၣ်. ပှၤလၢအဆှၢပှၤန့ၣ် အိၣ်ဒၣ်ကစၢ်ယွၤတဂၤလီၤ. 17 န့ၣ်တဲဒၣ်ဒ်လဲၣ်. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိ ကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ထဲအဝဲတဂၤလီၤ. ဟီၣ်ခိၣ် တၢ်အုၣ်က့ၤခီၣ်က့ၤ အိၣ်ဒၣ်ခရံာ်ထဲတဂၤဧိၤန့ၣ်လီၤ. အဃိန့ၣ် နအးလီၤနသးလၢကစၢ်အစုပူၤနာ်က့ တဘၣ်အိၣ်လၢကျဲဖးလဲၢ်ပူၤတဂ့ၤ, အိၣ်လၢခရံာ်အပူၤလၢအဆှၢနၤလၢကျဲအံၤပူၤန့ၣ်တက့ၢ်. ဒီးတကးဒံးဘၣ်ဖဲ 18 န့ၣ်တဲလဲၣ်, ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. တဲဝဲခံဂၤ တဂၤလီၤ. တဂၤလီၤ. အဃိ ပဝဲသ့ၣ်တဖၣ်အံၤ မ့ၢ်တၢ်တခါလၢလံာ်စီဆှံသိၣ်လိပှၤ, ဖဲဒ်လံာ်စီဆှံန့ၣ် တဲဝဲဒၣ်သ့နီၤ, တဲတနံၤအံၤဒီး မ့ၢ်တဲဝဲဒၣ်လၢအပူၤကွံာ်ဒီးထါထါအိၣ်, တဲဝဲတနံၤအံၤ, ကဲ, 2 ပ့းတရူး အဆၢဒိၣ် 2 အဆၢဖိ 4, 7, 2 ပ့းတရူး အဆၢဒိၣ် 2 အဆၢဖိ 4 တုၤလၢ 7 န့ၣ် ပကကွၢ်စၢ်ကွၢ်, ပကကွၢ်စၢ်ကွၢ်တမ့ၢ်ဘၣ်, ပကကွၢ်လံာ်စီဆှံ အတၢ်ကတိၤတၢ်ဒီးပဝဲသ့ၣ်တဖၣ် လၢတၢ်မၤလိကစၢ်အကလုၢ်ကထါ, ကဲ မ့ၢ်ထံၣ်ပကွၢ် 2 ပ့းတရူး 2, 4 တုၤလၢ 7 န့ၣ် တဲဝဲဒၣ်ဒ်လဲၣ်, မ့ၢ်ထံၣ်ပဖးသကိး အမၤတၢ်ဒဲးဘးတဖၣ်န့ၣ် ယွၤမ့ၢ်တသးလီဘၣ်အီၤဘၣ်, ဒီးမ့ၢ်တ့ၢ်လီၤအီၤဆူလရာ်ပူၤဒီး ကနၣ်, လံာ်စီဆှံကွဲးဒၣ်ကမၣ်, တဲဝဲဒၣ်ပှၤကညီမ့ၢ်ကလူးလီၤ. ဆိုတော့ ကလူးဒၣ်လဲာ်ဘၣ်မလဲၣ်, မ့ၢ်မၤတၢ်ဒဲးဘးန့ၣ်ဘၣ်မလဲၣ်, ကဘၣ်တၢ်စံၣ်ညီၣ်လီၤ. ဆိုတော့ တနံၤညါအံၤ ပှၤလၢအမၤတၢ်ဒဲးဘးဒ်သိးနၤယၤစ့ၢ်ဒံးဘၣ်မလဲၣ်, တဘၣ်ဝဲတန့ၢ်ဘၣ် ကလူးဒၣ်လဲာ်ဘၣ်မလဲၣ်, မၤတၢ်ဒဲးဘးလၢကစၢ်မဲာ်ညါ ကစၢ်တလီၤကီဘၣ်ဒီး, ထီဆိုတော့ တၢ်လၢကလူးန့ၣ်ထီန့ၢ်ပှၤတစဲး, စီၤဖံးတဲလဲၣ်, ဒီးဟ့ၣ်လီၤအီၤလၢတၢ်ခံးအတၢ်စၢဃာ်အပူၤ, လၢတၢ်စံၣ်ညီၣ်ဃာ်အဂီၢ်, ဒီးမ့ၢ်တသးလီဘၣ်ဟီၣ်ခိၣ်, ဟီၣ်ခိၣ်န့ၣ် ကစၢ်သးလီဧါ, တသးလီဝဲဘၣ်. ဟီၣ်ခိၣ်လီၢ်လံၤ, ဒီးဒုးလုၢ်ဘၢပှၤတယူးတယီၣ်ဘၣ် ယွၤအဟီၣ်ခိၣ်လၢထံ, ဒီးအံးက့ၤကွၢ်က့ၤပှၤဃိးဂၤတဂၤ, စီၤနိအၤလၢစံၣ်တဲၤတဲလီၤတၢ်တီတၢ်လိၤအကလုၢ်, ဒီးမ့ၢ်ဒုးကဲထီၣ်ဝ့ၢ်စဒိၣ်ဒီးဝ့ၢ်ကမိရၤလၢဖးဆါ, ဒီးစံၣ်ညီၣ်ဃာ်အီၤလၢတၢ်ဟးဂီၤ, ဒီးပာ်အီၤလၢတၢ်အဒိအတဲာ် လၢပှၤလၢအကမၤတၢ်တယီၣ်ယွၤလၢခံအဂီၢ်. သုထံၣ်လံဘၣ်. ပှၤလၢတယူးတယီၣ်ယွၤန့ၣ် စီၤနိအၤအစိၤန့ၣ် ပှၤအိၣ်ပှီၤနာ်က့လီၤ, အိၣ်ဒၣ်ပှဲၤဂၤလီၤလဲၣ်, ဃိးဂၤလီၤ. သုထံၣ်မးဘၣ်လဲၣ်န့ၣ်, ဒီးစဒိၣ်ကမိရၤန့ၣ် ကစၢ်စံၣ်ညီၣ်သုထံၣ်လီၤဘၣ်. ကစၢ်မၤထူၣ်ဖျဲးတၢ်မတၤလဲၣ်, စီၤလိာ်တဂၤလီၤ. အန့ၣ်န့ၣ်သ့ၣ်န့ၣ် ဟံးန့ၢ်သင်ခန်းစာ, ဟံးန့ၢ်တၢ်မၤလိသုထံၣ်လီၤဘၣ်. ခဲမုၢ်တနံၤစ့ၢ်ကီး သုဝဲစ့ၢ်ကီးဘၣ်မလဲၣ်, သုမ့ၢ်ဆၢထၢၣ်လၢကျဲစၢးအလဲၢ်ပူၤန့ၣ် တၢ်သးကညီၤအိၣ်ဝဲဒၣ်တသ့ဘၣ်. အအံၤန့ၣ်မ့ၢ်ဒၣ် တဲဝဲဒၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် သုထံၣ်လီၤဘၣ်တၢ်သးကညီၤတအိၣ်ဘၣ်နီၤ နကျဲကိးဂၤဘၣ်မလဲၣ် အိၣ်လၢကျဲလဲၢ်အဃိန့ၣ်လီၤ. ဒီးနွံန့ၣ်တဲလဲၣ်, ဒီးမ့ၢ်ထုးထီၣ်ကွံာ် ပှၤတီပှၤလိၤစီၤလိာ် လၢအသူၣ်ကိၢ်အသးအဂီၢ် လၢပှၤတၢ်ဒဲးဘးဖိ အတၢ်ဖံးတၢ်မၤဘၣ်အၢအဃိ, အဂ့ၢ်ဒ်အံၤ, ပှၤတီပှၤလိၤတဂၤန့ၣ် အိၣ်ဝဲဆိးဝဲလၢအဝဲသ့ၣ်အကျါ, ဒီးထံၣ်တၢ် ဒီးနၢ်ဟူတၢ်တသးဒီး အသူၣ်တီအသးလိၤ, ဘၣ်တၢ်မၤတံာ်တာ်အီၤကိးမုၢ်နံၤ လၢအဝဲသ့ၣ်အတၢ်မၤ လၢတတီတလိၤဘၣ်အဃိ, ကဲတနံၤညါအံၤန့ၣ် ပိာ်မုၣ်တီတီနာ်က့ တၢ်မနုၤမၤတံာ်တာ်ပှၤသ့လဲၣ်. တနၢ်ဟူ ပနၢ်ဟူစီၤလိာ်အိၣ်ဒၣ်လၢပှၤတတီတလိၤကျါလီၤ. ဘၣ်ဆၣ်စီၤလိာ်န့ၣ် လံာ်စီဆှံတဲပှၤတီပှၤလိၤ, အဝဲအိၣ်လၢအဝ့ၢ်ပူၤနာ်က့ဘၣ်မလဲၣ်, အဝဲဒၣ် လံာ်စီဆှံတဲဒၣ်ပှၤတီလီၤ. တၢ်မၤတံာ်တာ်အီၤကိးမုၢ်နံၤလီၤ. ဘၣ်ဆၣ်အဝဲဒၣ်တၢ်မနုၤလဲၣ်, ဆၢထၢၣ်ဒ်သိး ပှၤအတီအလိၤန့ၣ် လံာ်စီဆှံတဲဝဲဒၣ်လီၤ. အဃိန့ၣ် တၢ်မၤတံာ်တာ်အခီပညီခွံန့ၣ်တဲလဲၣ်, မ့ၢ်မးယွၤသ့ၣ်ညါ ထုးထီၣ်ကွံာ် ပှၤယူးယီၣ်ယွၤ လၢတၢ်လ့ပစီအပူၤ, ဒီးသ့ၣ်ညါဟံးဃာ် ပှၤတတီတလိၤဘၣ် လၢတၢ်ဒဲးဘးအဖီလာ် တုၤလၢမုၢ်ဆ့ၣ်ညီၣ်အနံၤန့ၣ်လီၤ. အဃိန့ၣ် လံာ်စီဆှံန့ၣ် လၢလံာ်စီဆှံပူၤ ယူဒၤန့ၣ်အိၣ်ဒၣ်တဆၢဖိလီၤ. နာ်က့ လဲၤကွဲးကဒီးတၢ်ဂ့ၢ်တခါအံၤန့ၣ် တၢ်ကွၢ်ယူဒၤအဆၢဒိၣ် 1 အဆၢဖိ 6, 7, ယူဒၤန့ၣ် ရှါရှါပါပါအိၣ်ဒၣ်တဆၢလီၤ. နတၢ်တဲယူဒၤအဆၢဒိၣ် ဒိၣ်တၢ်မးတလိၣ် အိၣ်ဒၣ်တဆၢဖိလီၤ. ယူဒၤအဆၢဒိၣ် 1 အဆၢဖိ 6 ဒီး 7 န့ၣ် တၢ်ဖးကွၢ် အအံၤနာ်က့ အဝဲဒၣ်တဲဝဲဒၣ် တၢ်ဂ့ၢ်တခါအံၤလီၤ တဲလဲၣ် ဒီးကလူးတဖၣ်လၢအတဟံးဃာ်ဘၣ် တၢ်အခီၣ်ထံးဘၣ်ဝဲဘၣ်, မ့မ့ၢ်ဟးထီၣ်ကွံာ်လၢအအိၣ်အဆိးအလီၢ်ဒၣ်ဝဲတဖၣ်န့ၣ်, အဝဲဒၣ်ဟံးဃာ်အီၤလၢတၢ်စၢဃာ်လီၤထူလီၤယိာ် လၢတၢ်ခံးအဖီလာ်, လၢမုၢ်နံၤဒိၣ်အတၢ်စံၣ်ညီၣ်အဂီၢ်လီၤ. မုၢ်နံၤဒိၣ် အအံၤတခါန့ၣ်တမ့ၢ် Sunday ဘၣ်, တဲမလဲၣ် Judgment Day, တၢ်စံၣ်ညီၣ်မုၢ်နံၤဖးဒိၣ်တနံၤန့ၣ် တထူၣ်ဖျဲးဝဲ 7 န့ၣ်တဲလဲၣ်, ဒ်စဒိၣ်, ဒီးကမိရၤ, ဒီးဝ့ၢ်အိၣ်လၢအဃၢၤတဖၣ်, မၤကမၣ်မုၣ်ကမၣ်ခွါ, ဒီးလဲၤပိာ်တၢ်ဖံးတၢ်ညၣ်အဂုၤအဂၤအခံ, ဒ်အဝဲသ့ၣ်တဖၣ်အသိး, ဒီးဘၣ်တၢ်စံၣ်ညီၣ်မ့ၣ်အူအထူအယိာ်သတးဒီး, ကဲလၢအဒိအတဲာ်အသိးလီၤ. အဃိန့ၣ် တနံၤအံၤလံာ်စီဆှံတနီၤန့ၣ် နဘၣ်ဟံးန့ၢ်တၢ်မၤလိ လၢပကမၤလိန့ၢ်တၢ်လၢပှၤသ့ၣ်တဖၣ်အံၤမၤဝဲဒ်န့ၣ်လီၤ. အဃိပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. အဃိတနံၤအံၤန့ၣ် အဆၢကတီၢ်ဂ့ၤဝဲဒၣ် လၢပဝဲသ့ၣ်ကိးဂၤဒဲးအံၤလၢပကအးလီၤပသးလၢကစၢ်အစုပူၤ, လၢပကအိၣ်က့ၤလၢကျဲအံၤဒ်ကစၢ်ခရံာ်တဲဒၣ် လဲၤတၢ်လၢကျဲစၢၤအံၤန့ၣ်တက့ၢ်. အဃိကစၢ်ယွၤဒ်အစု ထီဝဲဒၣ်, ဒီးတုၤဝဲဒၣ်လၢတၢ်အိၣ်သးခဲလၢာ်အဖီခိၣ် လၢဖိလံၤလၢအိၣ်လၢအခီၣ်ထံး, ဒီးဒိးပၢတူၢ်ဆှၢသးလၢအီၤန့ၣ်လံ. ပကဖးက့ၤလံာ်စီဆှံတဆၢဒီးမၤကတၢၢ်က့ၤ ယၡါယၤ 56 အဆၢဖိ 1, 2 ဒီး ပကမၤကတၢၢ်က့ၤန့ၣ်လီၤ. ယၡါယၤအဆၢဒိၣ် 56 အဆၢဖိ 1 ဒီး 2 လၢတဟါညါအံၤ လၢလီၢ်ခံကတၢၢ် ပအဲၣ်ဒိးမၤကတၢၢ်က့ၤလၢလံာ်စီဆှံတဆၢန့ၣ်လီၤ. တဲဝဲဒၣ်ဒ်လဲၣ်, ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤတုၤအအုၣ်က့ၤခီၣ်က့ၤတၢ်တသ့ဘၣ်, ဒီးတမ့ၢ်ဘၣ်အနၢ်ဃၢဝဲတုၤအနၢ်ဟူတၢ်တသ့ဘၣ်. ဆိတနံၤအံၤန့ၣ် ကစၢ်ယွၤန့ၣ်တဲဒၣ်ဒီး ယစုတဖုၣ်ဘၣ် တဲဝဲဒၣ်သးနၢ်တတအၢဘၣ်. ဆိတနံၤဆိကမိၣ်ကွၢ် အစုတဖုၣ်ဘၣ်. ဆိတနံၤညါအံၤ ပဝဲသ့ၣ်တဖၣ်မ့ၢ်လၢပတအိၣ်လၢအစုအဘၢကဝီၤအဖီလာ်အဃိတနံၤညါအံၤ နဘၣ်တၢ်စံၣ်ညီၣ်သၢ အစုမးတဖုၣ်န့ၣ်, ဆိနအိၣ်ဖဲလဲၣ်ယံၤယံၤဖဲလဲၣ်ထဲလဲၣ်ဘၣ်မလဲၣ် အဝဲစုန့ၣ်တၢ်မလဲၣ်, တုၤဝဲဒၣ်ကိးဂၤဒဲးလၢပှၤလၢ အယူာ်ဃီၤဝဲဒၣ်အသးဆူကစၢ်အိၣ်လၢ တၢ်လဲၤက့ၤတၢ်ဒီးအီၤန့ၣ်လီၤ. ဒီးအနၢ်န့ၣ်ဘၣ်မလဲၣ်, တတဃၢပသ့ၣ်ကီးဘၣ်. အဃိန့ၣ် ပဝဲပဒိၣ်ထီၣ်ဘၣ်ဒီးအပၢ် အဝဲအနၢ်ဃၢန့ၣ် တဘျီဘျီပမၤလိန့ၣ်တၢ်အါမး အကိးဒၣ် လီၤလါအပၢ်, လီၤလါအပၢ်, ထံၣ်န့ၢ်လၢတန့ၢ်, လီၤလါအပၢ်, ထံၣ်န့ၢ်လီၤနၢ်ဟူဒီးတစဲး, စ့ဒီး တနံၤညါအံၤပဝဲသ့ၣ်တဖၣ် နဘၣ်ကိးဆၢ ဆိကစၢ်ယွၤတဲလဲၣ် သးနၢ်တဃၢဘၣ် သးနၢ်တဃၢဘၣ်. ဘၣ်ဆၣ်တနံၤညါအံၤ ပှၤတနီၤနီၤကိးဂၤဘၣ်မလဲၣ်, တကိးထီၣ်ဒံး ကစၢ်ယွၤလၢအအိၣ်တၢ်အလီၢ်အဃိဘၣ်မလဲၣ်, ကစၢ်ယွၤမၤစၢၤအီၤတသ့ဘၣ်န့ၣ်လီၤ. အအံၤမ့ၢ်တၢ်ဂ့ၢ်တခါ လၢပဘၣ်ဆိကမိၣ်က့ၤအီၤ, နအိၣ်တၢ်အလီၢ်ဒီးနတုၤတၢ်အလီၢ်ခဲအံၤန့ၣ် ယွၤအစုတုၤဒံး နအိၣ်တၢ်အလီၢ် နတုၤတၢ်အလီၢ်ခဲအံၤ နဘါထုကဖၣ်ကစၢ်ယွၤ နၢ်ဟူဒံး, အိၣ်ဒၣ် နတဘါထုကဖၣ်, အိၣ်ဒၣ်နတအးလီၤနသးလၢကစၢ်ယွၤအစုပူၤ တဲဒၣ်မလဲၣ်, ကစၢ်ယွၤ အဝဲဒၣ်ဘၣ်ဟ့ၣ်လီၤနၤလၢတၢ်စံၣ်ညီၣ်အပူၤန့ၣ်လီၤ. ဆၢဖိ 2 တဲလဲၣ်, မ့မ့ၢ်သုတၢ်အၢတဖၣ် မၤလီၤဖးသုလၢကစၢ်, ဒီးသုတၢ်ဒဲးဘး ဒုးအိၣ်တဒၢအမဲာ်လၢသုလၢအတနၢ်ဟူဘၣ်တၢ်ဘၣ်လီၤ. ဖဲန့ၣ်အိၣ်တၢ် တၢ်အၢန့ၣ်တၢ်မလဲၣ်, တၢ်အၢန့ၣ်တၢ်မလဲၣ်, မၤလီၤဖး, မ့ၢ်စီၤအၤ နီၢ်အံစီၤအၤဒၣ်ဖဲအမၤကမၣ်တၢ်ဘျီသ့ၣ်ညါမလဲၣ်, အဝဲသ့ၣ်အိၣ်ယံၤက့ၤဒီးကစၢ်ယွၤလီၤ. ဒီးတကးဒံးဘၣ်တဲလဲၣ် သုတၢ်ဒဲးဘး, တၢ်လၢတၢ်ဒဲးဘး မ့ၢ်တၢ်တခါ လၢတနံၤညါအံၤ ပှၤကိးဂၤဒဲးဟးဆှဲးအီၤတန့ၢ်လီၤ. ဘၣ်ဆၣ်တနံၤညါအံၤတၢ်လၢ နမၤတ့ၢ်အီၤအိၣ်ဒီးတၢ်ဂံၢ်စၢ်ဘါစၢ်အံၤ, တၢ်ဒဲးဘးလၢတနံၤညါအံၤ ပဝဲသ့ၣ်တဖၣ်အဘူးအလဲလၢမ့ၢ်ဒၣ်တၢ်သံအံၤအပူၤန့ၣ် ကစၢ်ခရံာ်တဲဒၣ်တၢ်မနုၤလဲၣ်, ယဒိးတၢ်ခဲလၢာ်လၢသုအီၤဒီးစိာ်ကွံာ်သုတၢ်ဒဲးဘးလၢအဂီၤဆှုၣ်ကလာ် ကပလၤလိာ်နံၣ်ဒီးသ့ၣ်ဒိးယဲအဖံး, ကဲလၢယစိာ်ကွံာ်ဝံၤလံ, က့ၤသုအဂီၢ်န့ၣ်မ့ၢ်ဒၣ်တၢ်မနုၤလဲၣ်, တၢ်ထူၣ်ဖျဲး, ဒီးယမၤန့ၢ်သုဝံၤလံ. အဃိန့ၣ်တနံၤညါအံၤ တၢ်မနုၤမး မၤလီၤဖးသုဒီးယၤတသ့ လၢသုတၢ်လဲၤတၢ်အပူၤဘၣ်. အဃိတနံၤညါအံၤ ပဝဲသ့ၣ်တဖၣ် ကျဲလၢကစၢ်ယွၤအကျဲဒ်ရှဲမးန့ၣ်လီၤ. ကျဲလၢအအံၤ, ဒီးမ့ၢ်အဝဲဆှၢဝဲဒၣ်လၢအနီၢ်ကစၢ်, မ့ၢ်ကျဲတခါလၢပှၤလဲၤအီၤစှၤအဃိအံၤသၢ. အဃိတနံၤအံၤကစၢ်ခရံာ်တဲဒၣ်, လဲၤလၢကျဲစၢၤအအံၤန့ၣ်တက့ၢ်. အဃိန့ၣ် ပမ့ၢ်ကွၢ်ဖဲမုၢ်ကမးသဲ အဆၢဒိၣ် 7 အဆၢဖိ 14 န့ၣ် အဝဲဒၣ်တဲဝဲဒၣ်ဒ်လဲၣ်, မ့မ့ၢ်ကျဲစၢၤအအံၤ, ဒီးကျဲမ့ၢ်အဆံး လၢအဆှၢဝဲဆူတၢ်မူန့ၣ်, ဒီးပှၤလၢအထံၣ်န့ၢ်အီၤတဖၣ် အိၣ်စှၤဂၤအကျါန့ၣ် မ်နၤ ဒီးယၤ, မ်ပကမ့ၢ်ပှၤစှၤဂၤအကျါ လၢအိၣ်ဝဲဒၣ်လၢယွၤအတၢ်ဆှၢအဖီလာ် လၢတဟါညါအံၤ လၢတၢ်မူထွဲ ကစၢ်အကလုၢ်လၢ လဲၤတၢ်လၢကျဲစၢၤအံၤတက့ၢ်. န့ၣ်မ့ၢ်ကစၢ်အကလုၢ်ကထါ လၢတဟါညါပမၤလိအီၤန့ၣ်လီၤ. မ်ကစၢ်ယွၤ လၢအဆှၢကျဲစၢၤအံၤ, ဒီးပဝဲလၢအိၣ်လၢကျဲစၢၤအံၤသ့ၣ်တဖၣ်အံၤ, ပှၤလဲၤအီၤမ့ၢ်စှၤဘၣ်ဆၣ်, တၢ်ဆီၣ်သနံးမ့ၢ်အါဘၣ်ဆၣ်, ပကမ့ၢ်ပှၤလၢအလဲၤတုၤတၢ်လၢတၢ်ပှဲၤကိးဂၤဒဲး, မ့ၢ်တဟါညါအံၤ ပမၤလိကစၢ်အကလုၢ်ကထါလီၤ. မ်ယွၤဆိၣ်ဂ့ၤပဝဲကိးဒံနီၢ်ဂၤဒ်အဆိၣ်ဂ့ၤတ့ၢ်လံပှၤအသိးန့ၣ်, ပဝဲသ့ၣ်တဖၣ်ခီဖျိလၢပကနာ်အကလုၢ်ဒီးမူထွဲအဃိ ပဝးဆိၣ်ဂ့ၤအါန့ၢ်အလီၢ်န့ၣ်တက့ၢ်. တၢ်ဘျုး ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢတဟါညါအံၤန့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးကစၢ်ယွၤကလုၢ်ကထါကတိၤတၢ်ဒီးပှၤ လၢအမ့ၢ်ကျဲးစၢးအံၤဒီးကျဲးစၢးအလဲၢ်လီၤ. အဃိသတးန့ၣ် ပဝဲကိးဂၤဒဲးမ့ၢ်ဝဲဒၣ်တၢ်လၢ အဒုးသ့ၣ်နီၣ်ထီၣ်က့ၤပှၤလီၤ. ပအိၣ်လၢကျဲးစၢးအလဲၢ်အါ မ့တမ့ၢ်ခီပအိၣ်လၢအအံၤအါ ဒ်ပသ့ၣ်ညါလီၤပသးအဂ့ၤကတၢၢ်လီၤမ့ၢ်နီၤ. အဃိသတးန့ၣ်ဒီးတဟါညါန့ၣ် ယမၤန့ၢ်စ့ၢ်ကီးတၢ်မၤလိအါမး, ယနီၢ်ကစၢ်ဒၣ်ဝဲန့ၣ် ယဘၣ်ဆိကမိၣ်ထီၣ်က့ၤတၢ်တခါဘၣ်တခါဒီး တၢ်မိၣ်န့ၢ်ယသးလီၤမ့ၢ်နီၤ. အဃိသတးန့ၣ် ပဝဲကိးဂၤဒဲးစ့ၢ်ကီး ယနာ်လၢပကဆိကမိၣ်ထီၣ်ကလီကယီကယီမ့ၢ်နီၤ. အဃိသတးန့ၣ် ပစံးဘျုးက့ၤပသရၣ်ဒိၣ်ဒိၣ်နီၢ်မး လၢအဝဲဒၣ်ဟ့ၣ်အီၣ်ပှၤလၢယွၤအကလုၢ်ကထါလၢတနွံဘၣ်တနွံ မ့ၢ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်ဒိၣ်မး. အဃိဒီးပစံးဘျုးက့ၤအီၤ ကစၢ်ယွၤကဆိၣ်ဂ့ၤအီၤလၢသးသမူတၢ်လဲၤလၢ ယွၤတၢ်သးခုကစီၣ်အတၢ်မၤ ဆူညါကမူ ကမၤဘၣ်ဒ်ယွၤအတၢ်မၤအါန့ၢ်ဒိၣ်န့ၢ်ဒံးအလီၢ်တုၤလၢတၢ်လၢတၢ်ပှဲၤ မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိ ပှၤလၢဘၣ်ထွဲဒီးအီၤန့ၣ်လီၤ. ဒီးပစံးဘျုးက့ၤကစၢ်ယွၤ အိၣ်ဒီးပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤလဲၤအသးဂ့ၤဂ့ၤဘၣ်ဘၣ်, စံးဘျုးစ့ၢ်ကီးယွၤအပှၤဂီၢ်မုၢ်လၢမုၢ်တဟါညါအံၤန့ၣ် အါတလီၤဂာ်ပထံၣ်ပှၤညီအါထီၣ်တစဲး ဘီယသးခုထီၣ်တစဲး, ကိးဘျီကိးဘျီစိၤကၢ်တစဲး ခဲအံၤန့ၣ်အါထီၣ် ယဆိကမိၣ်ခဲ လီၢ်ခံလီၢ်ခံဘီဒီးကအါထီၣ်သ့နီၤ, ပမ့ၢ်အိၣ်လၢကျဲးစၢးအအံၤကအါထီၣ်မး. အဃိသတးန့ၣ် ပသးခုဒိၣ်မးလၢ သုဟဲဘူၣ်ထီၣ်ဘါထီၣ်ကစၢ်သးဘိယွၤ, ဟဲနၢ်ဟူကစၢ်ယွၤအကလုၢ်ကထါ, ဒီးပဒီပုၢ်ဝဲၢ်လၢအိၣ်လၢလါဘီကူၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ပစံးဘျုးစ့ၢ်ကီးသုဒိၣ်မးန့ၣ်လီၤ. ယနာ်လၢကစၢ်ယွၤအတၢ်ဆိၣ်ဂ့ၤ ဆိၣ်ဝါထူးတီၤန့ၣ် ကလီၤဘၣ်လၢသုလိၤ ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပှၤလၢမၤသကိးတၢ်ကိးဂၤဒဲး စံးဘျုးဘၣ်က့ၤ ဆိစ့ၢ်ကီး ပစံးဘျုးဘၣ်ပပုၢ်ဒ့မုၣ်သရၣ်မုၣ်အဲၣ်ဖီလၢဝဲကဘါထုကဖၣ်ခဲကိာ်, ပစံးဘျုးဆိစ့ၢ်ကီးအီၤန့ၣ်လီၤ. ဒီးအခဲအံၤဒ်ပကလဲၤဆူပတၢ်ထုကဖၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤဒ်ပပုၢ်ဒ့မုၣ်သရၣ်မုၣ်သ့ၣ်ညါ တနီၤကအိၣ်ဝဲဒၣ် ဒ်သးမုၢ်စီဆှံထီၣ်ဘၣ်အသိး ဝဲဒၣ်ကဘါထုကဖၣ်ဝဲန့ၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ, ဒီးပုၢ်ဒ့မုၣ်သရၣ်မုၣ်ကဘါထုကဖၣ်, ဒီးပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. မူဒၣ်တၢ် မ့ၢ်တၢ်ပ့ၤနီၣ် တၢ်ထုကဖၣ်အဆၢကတီၢ် ပဘါထုကဖၣ် လၢပဝဲဒီးတၢ်အဲၣ် လၢပဝဲဒီးတၢ်သးကညီၤသ့တၢ်လၢာ်တၢ်အဲၣ်ပၢ်ကစၢ်ယွၤဧၢ, တၢ်ဘျုးဒိၣ်မး ဒ်ပဃ့ဆိတ့ၢ်နၤအသိး, နဆိၣ်ဂ့ၤတ့ၢ်ပှၤ နပၢၤတ့ၢ်ပှၤလၢတနံၤအံၤ ပတၢ်အိၣ်မူပတၢ်လဲၤကျဲ, ပတနၢ်ဟူလီၤဘၣ်ပကစီၣ်အၢသီကဝီၤနီတဂၤဘၣ်, တုၤဒၣ်လဲာ်လၢနဟ့ၣ်ကဒီးပှၤတၢ်ခွဲးတၢ်ယာ် လၢပကမၤလိဘၣ်ယွၤအကလုၢ်ကထါ, နထုးဖှိၣ်ဂၢ်ဖှိၣ်ဝၢ်ဖှိၣ်ပှၤလၢသရိာ်စီဆှံပူၤ, ဒီးနဟ့ၣ်ပှၤပပၢ်သရၣ်ဒိၣ်လုၢ်ဒိၣ်ပှ့ၤဒိၣ် လၢမုၢ်တဟါညါအံၤ လၢတၢ်ဟံးစုနဲၣ်ကျဲသိၣ်လိနဲၣ်ယုာ်ပှၤ လၢယွၤအကလုၢ်ကထါလီၤ. နာ်သပှၢ်တၢၢ်လၢပတၢ်အိၣ်မူပတၢ်လဲၤကျဲ, ကျဲခံဘိလၢပကလဲၤတၢ်အံၤ, ကမ့ၢ်က့ၤကဲထီၣ်, ကမ့ၢ်က့ၤတၢ်လၢကဲထီၣ်က့ၤသးတၢ်ဂံၢ်တၢ်ဘါလၢပဝဲကိးဂၤဒဲးလၢပနၢ်ဟူဒီးထံၣ်ဖျါသ့ၣ်တဖၣ်အဂီၢ်, ဒိၣ်အါကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်, ဒိၣ်အါပကဒိၣ်ထီၣ်ယိာ်ထီၣ်ဆူၣ်ထီၣ်လၢတၢ်အဲၣ်နၤပျံၤနၤ, လၢတၢ်ကိးကပၤဒဲးအဖီခိၣ်ကသ့အစ့ၢ်ကီး, ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလၢပတၢ်ဟဲပာ်ဖှိၣ်ထီၣ်သးအဖီခိၣ်ဒၣ်လဲာ်, တချုးဒံးလၢပလီၤမုၢ်လီၤဖးလိာ်ဒံးပသးလၢတဂၤလၢပလီၢ်ပကျဲသးသနၢၣ်ဒၣ်ဝဲန့ၣ်, ကစၢ်ကတြူာ်ကွံာ်ပျၢ်ကွံာ် ပဝဲကိးဂၤဒဲးပတၢ်တူၢ်တၢ်မၤသ့ၣ်တဖၣ်ခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢကတီၢ်နၢ်ခဲတက့ၢ်. ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ, အိၣ်သူၣ်လီၤတ့ၢ်အသး, အိၣ်ဂၢၢ်အိၣ်ကျၢၤဘၣ်တ့ၢ်အသး, ပတုၤလၢမုၢ်မဆါတနံၤအဃိတၢ်ဘျုးဒိၣ်မးန့ၣ်လီၤ. ပပၢ်သရၣ်ဒိၣ် နဃုထၢနာ်နံၤအီၤ, ဒီးနဟ့ၣ်အီၤမူဒါတၢ်ခွဲးတၢ်ယာ် လၢခရံာ်တၢ်အိၣ်ဖှိၣ်တဖှိၣ်အံၤအသးကံၢ်ပူၤ ဒ်ကဘၣ်ဆၢထၢၣ်ဂၢၢ်ကျၢၤ, ကဘၣ်ဟံးစုနဲၣ်ကျဲသိၣ်လိသိဖိသ့ၣ်တဖၣ်အသိး, ဒ်နဟ့ၣ်အီၤနဃုထၢနနာ်နံၤအသိး, အဝဲဟံးထီၣ်ဖီၣ်ထီၣ်ဒီးမၤမူဒါဂ့ၤဒိၣ်မးလီၤ. ကစၢ်ကဆိၣ်ဂ့ၤအီၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢလၢပှဲၤပှဲၤ, ဒိၣ်ဧါ ကစၢ်ကဟ့ၣ်ကူၣ်သ့ဖးဘၣ်အီၤ တၢ်ဖံးတၢ်မၤအဖီခိၣ်ဒၣ်လဲာ်, တၢ်ဘၣ်ထွဲတူၢ်လိာ်သးဒီးတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်, ပှၤတဂၤဘၣ်တဂၤအဖီခိၣ်, ကမ့ၢ်က့ၤတၢ်လၢဟဲစတြီၣ်န့ၢ်က့ၤအီၤတၢ်သူၣ်ခုသးခုတၢ်သူၣ်မံသးမံ, ဒိၣ်ဧါ အဝဲအိၣ်ဒီးတၢ်ထံၣ် တၢ်ဆိကမိၣ်သ့ၣ်တဖၣ်အိၣ်အါမး, တၢ်လၢဆိကမိၣ်တ့ၢ်ဝဲလၢကမၤဝဲသ့ၣ်တဖၣ်စ့ၢ်ကီး, ပနာ်သပှၢ်တၢၢ်လၢကစၢ်ကမၤကျၢၢ်ဘၢန့ၢ်က့ၤအီၤတၢ်လၢတၢ်ပှဲၤ, ဒိၣ်ဧါ အဝဲပပၢ်သရၣ်ဒိၣ်စ့ၢ်ကီး ကစၢ်ကဟ့ၣ်အီၤနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢလၢပှဲၤပှဲၤ, ဒီးအဟံၣ်ဖိဃီဖိဒၣ်ဝဲစုာ်စုာ်, တၢ်ဆိၣ်ဂ့ၤတမံၤခီကလီၤဘၣ်လၢအဝဲသ့ၣ်အလိၤကိးဒံကနီၢ်ဒဲး, ပမိၢ်ဖံစ့ၢ်ကီး ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ လၢယွၤတၢ်သးခုကစီၣ်တၢ်ဖံးတၢ်မၤအဖီခိၣ်, ဆၢကတီၢ်ခဲအံၤက့ၤအိၣ်လၢဒူသဝီဒၣ်ဝဲစုာ်စုာ်လီၤ. ကစၢ်ကဆိၣ်ဂ့ၤက့ၤအမိၢ်ဖံ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့လၢလၢပှဲၤပှဲၤတက့ၢ်. ဒီးဒ်န့ၣ်အသိးလၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤအသးကံၢ်ပူၤစ့ၢ်ကီး, အိၣ်စ့ၢ်ကီးတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ထူၣ်မိၢ်ပှၢ်, တၢ်အိၣ်ဖှိၣ်အပှၤပၢကစၢ်တၢ်စူးလီၢ်ခိၣ်ခိၣ်သ့ၣ်တဖၣ်, ဒ်န့ၣ်အသိးလၢတၢ်အိၣ်ဖှိၣ်ဝဲၤကျိၤခိၣ်နၢ် ပှၤမၤသကိးတၢ်ကိးဂၤဒဲးစ့ၢ်ကီး, ကစၢ်ကဆိၣ်ဂ့ၤအီၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တဂၤဒီးတဂၤလၢလီၢ်ကျဲသနာ်ဝဲ ကျဲးစၢးဟံးထီၣ်ဖီၣ်ထီၣ်မူဒါဂ့ၤဒီးဂ့ၤကတၢၢ်အသိး, ကစၢ်ကဆိၣ်ဂ့ၤအီၤကိးဂၤဒဲးလၢတၢ်ပာ်ဖှိၣ်မၤသကိးတၢ်အဖီခိၣ်, ကဟံးလိာ်စုလၢသးတဖျၢၣ်ဃီလၢယွၤတၢ်မၤ, ဒီးပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤဒိၣ်လၢနီၢ်ခိအသိး, သုတဒိၣ်ထဲနီၢ်ခိဒီးနီၢ်ဂံၢ်တဂ့ၤ, မ့မ့ၢ်တခီလၢသူၣ်လၢသးစ့ၢ်ကီး ကဒိၣ်ထီၣ်ထီထီၣ် ကမူထီၣ်ဂဲၤထီၣ်ခံမံၤခံထၢလၢာ်, ဒီးကမ့ၢ်တၢ်အိၣ်ဖှိၣ်လၢဘၣ်ဆိၣ်ဂ့ၤဆိၣ်ဝါ, ဒီးဒိၣ်ဧါ တၢ်ခဲလၢာ်ခဲဆ့ကလဲၤအသးဂ့ၤဘၣ်စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤက့ၤတၢ်အိၣ်ဖှိၣ်ပှၤမၤသကိးတၢ်ကိးဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့လၢလၢပှဲၤပှဲၤတက့ၢ်. ဒ်န့ၣ်အသိးလၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး, ကစၢ်ကဆိၣ်ဂ့ၤအီၤလၢတဂၤလၢအလီၢ်ကျဲသနာ်ဝဲ, တဂၤဒီးတဂၤကမ့ၢ်ပှၤသ့ၣ်တဖၣ်လၢမူဒီးတီဒီးနၤ, ဒိၣ်အါတီဒီးတၢ်အိၣ်ဖှိၣ်တၢ်သိၣ်တၢ်ဘျၢသ့ၣ်တဖၣ်, တဂၤဒီးတဂၤစ့ၢ်ကီး ကနၢ်ဟူလီၤဘၣ်ကစီၣ်လၢအမုာ်ခုၣ်, ဒိၣ်ဧါတၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤကအိၣ်လၢသုးကရၢၢ်ချၢလီၤ. ပကလဲၤဒီးပကတဲအီၤတမ့ၢ်တီနံတၢ်လၢတၢ်ပှဲၤဘၣ်. ဘၣ်ဆၣ်ဒီးကစၢ်ကကတိၤကသွံတၢ်ဒီးအီၤ, ကစၢ်ကမၤဆီတလဲကွံာ်န့ၢ်က့ၤအတၢ်ဆိကမိၣ်တၢ်ထံၣ်သ့ၣ်တဖၣ်, မုၢ်တနံၤစ့ၢ်ကီးလၢပဝဲပှၤကညီပတနၢ်ပၢၢ်ဆၢကတီၢ်ဒၣ်လဲာ်, ကမ့ၢ်က့ၤတၢ်တမံၤဃီဒီးပှၤလၢဘၣ်ယွၤအဂီၢ်ထံးလၢပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤကသ့စ့ၢ်ကီး, ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ် အိၣ်ဒီးတၢ်မၤဂ့ၤမၤစၢၤဝဲၤကျိၤအါမးအကျါ, ပထံၣ်ဘၣ်လၢပမိၢ်အဲၣ်ထူတၢ်ဖံးတၢ်မၤဟံးထီၣ်ဖီၣ်ထီၣ်ဝဲဒၣ်, မၤဝဲဂ့ၤဒိၣ်မးလၢတၢ်ဖံးတၢ်မၤလၢအမ့ၢ်ဝဲဒၣ်တၢ်ဖီအီၣ်တ့ၤအီၣ်လီၤ. ပှၤမၤတၢ်ဖိကိးဂၤဒဲး ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တၢ်မၤအံၤ မ့ၢ်တၢ်မၤလၢအဂ့ၤ, ဒီးမ့ၢ်တၢ်မၤလၢကဲဘျုးကဲဖှိၣ်လၢပမိၢ်ခရံာ်တၢ်အိၣ်ဖှိၣ် တၢ်ဖံးတၢ်မၤဝဲၤကျိၤလီၤ. ကစၢ်ကဆိၣ်ဂ့ၤက့ၤပှၤမၤတၢ်ဖိကိးဂၤဒဲးစ့ၢ်ကီး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကိးဒံကနီၢ်ဒဲးကသ့စ့ၢ်ကီး, ပလိၣ်နတၢ်မၤစၢၤန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤအဖၢမုၢ်ခဲအံၤ, လၢမ့ၢ်ဝဲဒၣ်ပတီၢ်ဘျီကၠိလီၤ. ဒီးတနံၤဒီးတနံၤတရံးတ့ၢ်သး, ဘၣ်ဘျုးဘၣ်ဖှိၣ်တ့ၢ်သးအသိး, ကစၢ်ကဆိၣ်ဂ့ၤက့ၤ ကၠိပှၤမၤသကိးတၢ်လၢကၠိသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ကၠိကမံးတံာ်မ့ၢ်ဂ့ၤ, ကၠိဖိမိၢ်ပၢ် ကၠိဖိမုၣ်ခွါကိးဂၤဒဲး, လၢတၢ်ဘၣ်ထွဲတူၢ်လိာ်သးလၢ 2024, 2025 အံၤ, ကမ့ၢ်တၢ်လၢဟဲစံးထီၣ်န့ၢ်က့ၤအီၤတၢ်လၢတၢ်ပှဲၤ, တၢ်သူၣ်ခုသးခု, ဒီးတၢ်မၤလိမၤဒိးကဟဲစံးထီၣ်န့ၢ်က့ၤအီၤတၢ်လၢတၢ်ပှဲၤကသ့စ့ၢ်ကီး, ပလိၣ်ကစၢ်တၢ်မၤစၢၤန့ၣ်လီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢထံဂၤကီၢ်ဂၤမ့ၢ်ဂ့ၤ, လၢပထံလီၢ်ကီၢ်ပူၤမ့ၢ်ဂ့ၤ, တဂၤဒီးတဂၤလၢအလီၢ်ကျဲသနာ်ဝဲတၢ်လုၢ်အီၣ်နီၢ်ခိသးသမူကျိၤကွာ်, ကိးဒူၣ်ကိးထၢဒဲး, ကမ့ၢ်တၢ်လၢဘၣ်ဘျုးဘၣ်ဖှိၣ်လၢကစၢ်စုတၢ်ဘၣ်ဘျုးကသ့စ့ၢ်ကီး, ပလိၣ်နတၢ်မၤစၢၤန့ၣ်လီၤ. ပထံၣ်မှံက့ၤလီၤ ပှၤလၢဘၣ်ဆူးဘၣ်ဆါ, ပှၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤသ့ၣ်တဖၣ်အိၣ်အါမးလီၤ. ကစၢ်ဧၢ, ပှၤလၢတူၢ်ဘၣ်, ပှၤဆၢၣ်မဲာ်ဘၣ်, ဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်အံၤ, ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤအဂ့ၤဒီးအဂ့ၤတၢၢ်လၢအဝဲသ့ၣ်တဖၣ်အဂီၢ်, မုၢ်တနံၤလၢပဝဲပှၤကညီပတနၢ်ပၢၢ်ဆၢကတီၢ်ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကကဲထီၣ်က့ၤတၢ်အုၣ်သးတၢ်မၤလိအဂ့ၤကတၢၢ်လၢပဝဲ ပှၤဂီၢ်မုၢ်သ့ၣ်တဖၣ်အမဲာ်ညါကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ကစၢ်ကဆိၣ်ဂ့ၤက့ၤပထံပကီၢ်တဘ့ၣ်အံၤလီၤ. တၢ်အိၣ်သးတၢ်မၤအသးနသ့ၣ်ညါနဲခဲလၢာ်လီၤ. ဘၣ်ဆၣ်သနာ်က့ဆိၣ်ဂ့ၤက့ၤထံကီၢ်ခိၣ်နၢ်ကိးဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဟ့ၣ်အီၤတၢ်သးဃူဃီၣ်လီၤပလိာ်, ဒီးအဝဲသ့ၣ်တဖၣ်စ့ၢ်ကီးလၢတၢ်ဆၢတဲာ်တခါဘၣ်တခါအဖီခိၣ်စ့ၢ်ကီး, ကမ့ၢ်က့ၤတၢ်လၢ ဒုးမံသူၣ်ကျၢၤသးက့ၤပဝဲထံဖိကီၢ်ဖိ, ဒီးပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ, တၢ်ထူၣ်ဖျဲးပှၤလၢဟးအိၣ်ကဒုသ့ၣ်တဖၣ်စ့ၢ်ကီး, မုၢ်တနံၤစ့ၢ်ကီး ကက့ၤအိၣ်က့ၤဆိးဘၣ်က့ၤအလီၢ်ကျဲသနၢၣ်ဒၣ်ဝဲ, ကိးဒံကနီၢ်ဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ကစၢ်ဧၢ, ဆိၣ်ဂ့ၤက့ၤ ဟီၣ်ခိၣ်တဘ့ၣ်ညါအံၤမဲာ်ဖံးခိၣ်လီၤ. ပှၤလၢအလိၣ်ကစၢ်တၢ်မၤစၢၤ, မုၣ်ကမဲဖိဃဲပှၤအီၣ်တကူအီတလၢသ့ၣ်တဖၣ်အိၣ်အါမးလီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ်စ့ၢ်ကီး တနံၤဒီးတနံၤကအီၣ်ဘၣ်အီဘၣ်ဂ့ၤဂ့ၤဘၣ်စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ပထံၣ်မှံက့ၤလီၤ ဆၢကတီၢ်ခဲအံၤစ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီး တၢ်မၤဂ့ၤမၤစၢၤအကျါလၢမ့ၢ်ဝဲဒၣ်ပှၤဟဲအိၣ်ကဒုသ့ၣ်တဖၣ်လီၤ. ပသ့ၣ်ညါဘၣ်လၢကၠိကရၢၢ်အပူၤ ပှၤဟဲအိၣ်ကဒုသ့ၣ်တဖၣ်အိၣ်အါမး, ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကိးဂၤဒဲး, တနံၤဒီးတနံၤ အဝဲသ့ၣ်တဖၣ်စ့ၢ်ကီး ကပှဲၤဒီးတၢ်သးခု တၢ်သးမံ တၢ်သးမုာ်ကိးဂၤဒဲး, ဒီးတၢ်ဘၣ်ထွဲတူၢ်လိာ်သးဒီးပမိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ပှၤတဂၤဘၣ်တဂၤမ့ၢ်ဂ့ၤ, ကမ့ၢ်က့ၤတၢ်လၢဟဲစံးထီၣ်န့ၢ်က့ၤအီၤတၢ်သူၣ်ခုသးခု တၢ်သူၣ်မံသးမံ ကိးဒံကနီၢ်ဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ဖဲဒ်ပမ့ၢ်တၢ်အသိး, တၢ်လၢပထံၣ်အီၤ, တၢ်လၢပနၢ်ဟူအီၤ, တၢ်လၢပသးဝံၣ်တ့ၢ်လၢထါယူၢ်ဖျၢၣ်သ့ၣ်တဖၣ်စ့ၢ်ကီး, မ်ကမ့ၢ်က့ၤတၢ်လၢကရၢက့ၤသးတၢ်ဂံၢ်တၢ်ဘါ လၢပကမူဒီးပကလဲၤတၢ်ခါဆူမဲာ်ညါအဂီၢ်, တနံၤအံၤနဆိၣ်ဂ့ၤတ့ၢ်ပှၤလၢလၢပှဲၤပှဲၤအသိး, တဟါအံၤတနၤအံၤ ပနၣ်ရံၣ်ပဆၢထီၣ်လၢအိၣ်လီၤတဲာ်, ပဒိးအလီၢ်ပသးလၢကစၢ်စုပူၤ, ပၢပၢဆှၢကွံာ်အပှၤဒ်တၢ်ဘၣ်ကစၢ်အသး, လၢနဖိခွါခရံာ်မံၤဃိပဃ့နၤ, တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢယွၤဒုးလၢဒုးပှဲၤပှၤခီဖျိခရံာ်ကစၢ်သးဘိအံၤန့ၣ်, ခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်အိၣ်လၢခရံာ်အပူၤ, ဒီးဒိးပၢဒိးဆှၢသးလၢကစၢ်ကလုၢ်ကထါအိၣ်လၢအပူၤအဃိန့ၣ်, တၢ်လၢဖံးမၤဝဲခဲလၢာ်ကကဲထီၣ်လိၣ်ထီၣ်, ဘၣ်ဘျုးဘၣ်ဆိၣ်ဂ့ၤလၢနၤဃုာ်ဒီးတဟါညါအံၤ သရၣ်မုၣ်လၢပၢၤလၢၢ်ဆ့ၣ်နီၤ မၤသကိးတၢ် သရၣ်မုၣ်လၢဘါထုကဖၣ်နကဆိၣ်ဂ့ၤချံသးစၢသဲး ဃုာ်ဒီးမံၤပှၢ်ပိာ်ခွါကထူၣ်ဖျဲးထီၣ်က့ၤလၢဆိချ့, ဒီးတနံၤအံၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲး လၢမၤလိကစၢ်ကလုၢ်ကထါ, တနီၤလၢသရိာ်စိမိပူၤ, တနီၤလၢ Zoom meeting ပူၤ, တနီၤလၢ Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ မ့ၣ်. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. အၤမ့ၣ်.